ကဲ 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 ကဲနီၤ ဂီၤနံၤနၤဟါလၢအဂ့ၤ ဒီပုၢ်ဒီဝဲၢ်သမူသကိးကိးဒံနီၢ်ဂၤဒဲးနီၤ, ခဲအံၤပဟဲဒီးပတိၢ်လိာ်သး ဒီးကညီ library လၢအသီတဘျီကဒီးလံနီၤ, လၢပတၢ်ဟဲတိၢ်လိာ်သးလၢဘျီနၣ်ရံၣ်ဒီးဆၢကတီၢ်ဝဲအံၤန့ၣ်နီၤ ပကဟဲတဲယုာ်န့ၢ်လိာ်သး တၢ်တဲလၢအသီတယုၢ်ကဒီးန့ၣ်လီၤ. ဒီးတၢ်တဲလၢကညီ library ကတဲယုာ်န့ၢ်သုလၢအသီတယုၢ်အံၤန့ၣ် အဝဲကညီ library ပာ်လီၤဝဲဒၣ် အခိၣ်တီအမ့ၢ်ဝဲဒၣ်ဒ် နီၢ်ဖီဂီၢ် အတၢ်အိၣ်မူအတၢ်ဘၣ်လဲၤခီဖျိသ့ၣ်တဖၣ်န့ၣ်လီၤ. ဒီးတၢ်တဲလၢကညီ library ကတဲန့ၢ်သုလၢနၣ်ရံၣ်ဒီးဆၢကတီၢ်ဝဲအံၤန့ၣ် တမ့ၢ်ဝဲဒၣ်တၢ်တဲကးကီး, တမ့ၢ်တၢ်တဲဆူကီး, တမ့ၢ်တၢ်တဲနါစံၣ်နါကၠိ, ဟးတဲအီၣ်ကြီပှၤဂ့ၢ်ပှၤကျိၤယဲန့ၣ်တမ့ၢ်ဘၣ်. ကညီ library ကတဲန့ၢ်သုလၢတဲလၢတဟါညါအံၤန့ၣ် မ့ၢ်ဝဲဒၣ်တၢ်တဲလၢအမ့ၢ်အတီ တၢ်တဲလၢအကဲထီၣ်သးနီၢ်နီၢ်ကီၢ်ကီၢ် လၢမိၢ်ပၢ်ဖံဖုမုၢ်ဂၢ်ဖါတံၢ် သမူသကိးအတၢ်အိၣ်မူလူၤ ခံလူပျၢၤလၢထံ လၢပျၢၤလၢပဟးထီၣ်ဝဲထံကီၢ်လၢပဟးထီၣ်ဝဲတဘ့ၣ်အပူၤန့ၣ်လီၤ. ဖဲဖဲန့ၣ်အစိၤဆၢကတီၢ်ဒုး အဝဲ မ့ၢ်ဘၣ်တဲဒုး ဖဲန့ၣ်စိၤဆၢကတီၢ်ဒုး ခရံာ်တၢ်သးခုကစီၣ်လဲၤလီၤမဲာ်တုၤနာ်က့သ့ၣ်န့ၣ် ယဆိကမိၣ်ဒ်သိးလၢမုၢ်ဂၢ်ဖါတံၢ်သ့ၣ်တဖၣ်မ့ၢ်ဂ့ၤ, ဒီးသမူသကိးဂိၤမီၣ်ကိးသ့ၣ်တဖၣ်တဲပျးယၤဒုး ဘၣ်ဒီဒုးတၢ်သးခုကစီၣ်ဒုးတဝးဝဲဒၣ်ကီၢ်ပယီၤတဘ့ၣ်န့ၣ်ဒံးဘၣ်နီၤ, တဝးဝဲဒၣ်ဒံးဘၣ်. ဒီးတၢ်သးခုကစီၣ်ဒုးကလဲၤအိၣ်ဝဲပူၤက့ပူၤခီဒံးလီၤဖဲန့ၣ်, ကဘၣ်သ့ၣ်ကစးထီၣ်သးဖဲ တစဲးတမှဲၤလီၤတဲဘၣ်ဘၣ်ဖဲန့ၣ်နီၤ. ခိၣ်ဃိန့ၣ်ဒီး ပတဲယံာ်ဒီးယံာ်လီၤနီၤ, ပတဲထီဒီးထီလီၤ ခဲပကလဲၤလၢ အဝဲပတၢ်ဂ့ၢ်တၢ်ကျိၤလၢပကတဲန့ၢ်လိာ်သးလၢဟါညါနၣ်ရံၣ်ဒီးဆၢကတီၢ်ခဲန့ၣ်လီၤ. ဖဲအံၤန့ၣ်နီၤ ဒ်သိးမုၢ်ဂၢ်ဖါတံၢ်တဲပျးဒုး ဒ်ယတဲတ့ၢ်သုအသိးလီၤ, ဂိၤမီၣ်သမူသကိးသ့ၣ်ကိးဒ်နီၢ်ဂၤဒဲး အဝဲယတဲတၢ်မ့ၢ်ထီဒီးထီလီၤနီၤ, ဝံသးစူၤယၤနီၤ. ဘၣ်မနုၤအခိၣ်ဃိလဲၣ်န့ၣ်, တၢ်လၢယၤတဂၤအံၤန့ၣ် ယမ့ၢ်ဝဲဒၣ်ပှၤလၢ အဟးဆူၣ်အလဲၤဆူၣ် ဒီးယမ့ၢ်ပှၤလၢခိၣ်ဖှံခံဖှံ, ဒီးပှၤမၢအီၣ်ညီဒီးသူၣ်လိာ်သးဘျၢ, ဒီးသးကညီၤတၢ်သ့စ့ၢ်ကီးနီၤ. ဒီးဖဲဖဲန့ၣ် မ့ၢ်ထံၣ်ဘၣ်ဝဲမုၢ်တကိးမ့ၢ်ဂ့ၤ, မုၢ်ဂၤဖါတံၢ်မ့ၢ်ဂ့ၤ, ဒီပုၢ်ဝဲၢ်ပုၢ်ဝဲၢ်နီၢ်ကၠီမ့ၢ်ဂ့ၤနီၤ, ပကွၢ်ဒီးတၢ်ပသ့ၣ်နီၣ်ထီၣ်ဘၣ်က့ၤ ပသ့ၣ်နီၣ်ထီၣ်ဘၣ်က့ၤပတၢ်အိၣ်မူလၢခံလၢပျၢၤ, ပဘၣ်ဖှီၣ်ဘၣ်နးဘၣ်ကီဘၣ်ခဲဘၣ်ကိၢ်ဘၣ်ဂီၤအဆၢကတီၢ်ယဲနီၤ. တၢ်အံၤဘၣ်မနုၤဃိဃိလဲၣ်နီၤ, ပဟဲလၢထံသၢဘ့ၣ်ကီၢ်သၢဘ့ၣ်ဒုး ပမ့ၢ်ဘၣ်တဲပျးလၢလၢလၢက့က့, ပမ့ၢ်ဘၣ်တဲပျးလၢလၢလၢကၠီကၠီဒုး, ဒီပုၢ်ဝဲၢ်သ့ၣ်ဧၢ, တမ့ၢ်လၢပသ့ပဘၣ်, တမ့ၢ်လၢပတၢ်အိၣ်တၢ်ယၢၤ, တမ့ၢ်လၢပလၢပှဲၤဒီးကျိၣ်လၢပှဲၤဒီးထူလၢပှဲၤဒီး တၢ်ထူးတၢ်တီၤသ့ၣ်တဖၣ်, ဒီးတၢ်ကူၣ်ဘၣ်ကူၣ်သ့ပတီၢ်ထီသ့ၣ်တဖၣ်တမ့ၢ်ဘၣ်နီၤ. တၢ်အံၤန့ၣ်ဒီး မ့ၢ်ဝဲဒၣ်လၢပှၤအိးထီၣ်ဝဲကျဲလၢ ပှၤကိးဝဲပှၤကညီအဆၢကတီၢ်ဒီး မ့ၢ်ဝဲဒၣ်တၢ်ဘူၣ်တၢ်တီၢ်ဃီဧါ, မ့ၢ်ဝဲဒၣ်တၢ်ခွဲးတၢ်ယာ်ဃီတသ့ၣ်ညါယဲၢ်ဘၣ်, မ့ၢ်ဝဲဒၣ်တၢ်ဆိၣ်ဂ့ၤတၢ်ဆိၣ်ဝါက့ၤဃီဒီးတယာ်တဘၣ်က့ၤဃီဘၣ်နီၤ. ဒီးအခိၣ်ဃိန့ၣ်ဒီး ပှၤကိးဒီးဒီးကွၢ်ဒုး ဆိကမိၣ်လီၤက့ၤဒုး တၢ်အံၤဒုး အိၣ်မူဖဲဖဲအံၤဒုး တကဲလၢၤဘၣ်နီၤ, အိၣ်မူဖဲဖဲဒုး အိၣ်မူယံာ်ယံာ်ထၢထၢ, နာ်က့တၢ်လဲၤထီၣ်လဲၤထီလၢယဂီၢ်တၢ် အိၣ်မူနာ်က့ဖဲဖဲအံၤသ့ၣ် မၤဒဲးအီၣ် ဒီးလၢက့ၤ အလၢမးတကးဘၣ်တယၢၤဘၣ်ဃီဒီးနီၤ. ခိၣ်ဃိဒီး မ့ၢ်ဘၣ်တဲလိာ်သးလၢ ဆိကမိၣ်လိာ်သးလၢ ယၤဒုး ယမ့ၢ်ဒၣ်ပှၤမဲာ်ကၠးဒုး နအိၣ်ဖဲလဲၣ်နၤ Thailand ဘၣ်, ပှၤတဲလၢ Thailand ဘၣ်သနာ်က့ဒီး Thai မးပိာ်တ့ၢ်တအိၣ်က့နၤ, မ့ၢ်ဟးထီၣ်လၢ တၢ်ချၢဒီး Thai ယါကပၤဖဲန့ၣ် ပှၤဒီးကျိခံပၢ်န့ၣ် ဝံလီၤသးပူၤနၤဖဲန့ၣ်, ပှၤမ့ၢ်လဲၤဖံးလဲၤမၤဃီန့ၣ် ပှၤ ဘၣ်လဲၤဆဲးကျဲ ပှၤဒီးပျံၤဒီးဖုးနီၤ ဝံအီၣ်ဒီးတပၢၤဒီးနီၣ်ဒိဖဲန့ၣ်, ပှၤတလီၤဆီဒီးအဝဲ အမဲရကၤဟိမလဲၣ်ဘၣ်နီၤ, ပှၤမ့ၢ်ဆိကမိၣ်က့ၤတၢ်အိၣ်မူန့ၣ် ပှၤ ဖဲန့ၣ်ဒုး ဝဲမၤတဘၣ်ယဲဘၣ်တၢ်န့ၣ် ကိးကိးန့ၣ်ဒီး ဆိကမိၣ်ဒုး အိၣ်ဖဲန့ၣ်ဒုး တပ့ၢ်လၢၤဘၣ် ပှၤကိးဒုး ဘၣ်လဲၤလီၤ သံသံမူမူနီၤ အိၣ်ဒံးတမုၢ်တကိး အိၣ်ဒံးတနီၤဒံးနီၤ တဲပျးဝဲဒၣ်ပှၤနမဲာ်လဲၤလၢန့ၣ်ဒုး ထိၣ်ဖးဒိၣ် စံၣ်ထိၣ်လဲၤဝါ စံၣ်ကၠီၤအီၣ်ဝဲဒၣ်ညၣ်ဖိနၤဧၢ တဲဝဲဒၣ် မ့ၢ်ဝဲဒီးဒီတကး တဲဝဲဒၣ် ပှၤဒီတကးဟဲလီန့ၢ်ဝဲဒၣ် အဝဲ ညၣ်ဖိဧါမတၤဟဲလီန့ၢ်ပှၤညီဧါ မ့ၢ်ဝံၤဘျီဒီး ပှၤဒၣ် ပှၤတဲ ထွံၣ်မဲာ်ကျီန့ၣ် တလၢာ်ကိးလဲၣ်ဘၣ်နၤ ပှၤတဲညါမျိုးမျိုး လဲၤချုးလဲၤဘၣ်ဃါ ပှၤဘၣ်ဆၣ်သနာ်က့ဒုး တၢ်အိၣ်မူဒုး ဆိကမိၣ်လီၤသးဒုး ဖီဖီယာ်ယာ်ကီကီခဲခဲနးနးကျံၤကျံၤဒုး သံဒီး ဝံၤလီၤ မဲာ်မူဒီးအီၣ်လီၤ မဲာ်ဘၣ်ကီဒီးတူၢ်လီၤ ပှၤဝဲဒုး လဲၤ ပှၤဟဲတုၤလၢထံၣ်ဒီးမိၢ်ပၢ်ဖံဖု တမူတကိးဂိၤမီၣ်ဒီးဟးတဲလီၤသးတဲ ပျးက့ၤဂ့ၢ်ကျိၤဒီးလၢအလီၤပလိာ်လီၤသးလၢအလီၤဂာ်လီၤသးန့ၣ် အိၣ်ဒီးက့ဒီးနၤ ဖဲန့ၣ်လီၤဒုး ပှၤဟဲဒီးဃီဒုး တဘၣ်နီတမံၤကဲဘၣ်နၤ ပှၤဟဲတုၤဘျီဒုး ဟဲဒၢးကဘီယူၤထံၣ်အီၤန့ၣ် ပှၤ စးအီၤလၢ interview တတီတတီတတီ ဒီးတုၤလၢအဖျိလီၤဒုး ပှၤထီၣ်ကဘီယူၤတၢ်မၤလိ ပှၤသိၣ်လိမၤဒိးတထံၣ်ဒီးန့ၣ်နၤဧၢ ဖဲန့ၣ် ပှၤမ့ၢ်လဲၤတုၤလၢထံသၢဘ့ၣ်ကီၢ်သၢဘ့ၣ်န့ၣ်နီၤ နဘၣ်ထီၣ်တၢ်ဟးလီၢ်န့ၣ် နဘၣ်ခွါခံပူၤဒီးထံဆူ တၢ်ဟးလီၢ်န့ၣ်အိၣ်ကကါအံၤ ပှၤဘၣ်ဆီၣ်လီၤဝဲဒီးထံ မၤကါအံၤကါအံၤ မ့ၢ်ဝံၤဘျီဒီးန့ၣ် ပှၤဖီမ့ၤဒီးကဲန့ၣ် ပှၤဘၣ်ဝံၤထီၣ်ဝဲကကါအံၤ မ့ၢ်ဝံၤဘျီန့ၣ်ထံန့ၣ် အိၣ် ပှၤဘၣ်ဝံၤလီၤဝဲကါအကိၣ်ဖဲအံၤ အချံၣ်အိၣ်ဖဲဖဲအံၤ မ့ၢ်လီၤတူၢ်ယ့ ပှၤပျးလီၤ ဖဲတကးဒံးဘၣ်န့ၣ် ပှၤပျးလီၤထံၣ်ဒီးန့ၣ် လၢဒီး အဝဲ လံာ်မုၢ်လံာ်ဒၢသ့ၣ်မတၤနီၤ နဘၣ်အိးထီၣ်လံာ်ဒၢယါလဲၣ် နဘၣ်ဆဲးကွၢ်နလံာ်ဒၢယါလဲၣ် ပှၤတဲပိာ်ပှၤတဲပျး ပှၤသိၣ်လီၤပှၤသီလီၤဖဲန့ၣ် မိၢ်မိၢ်နီၢ်နီၢ်လီၤဒုး ဒၢးထီၣ်ကဘီယူၤဘျီဒုး လဲၤလီၤနၤ ဒၢးထီၣ်ကဘီယူၤလဲၤလီၤ ပှၤဆှၢဆှၢ ဟဲလၢကဘီယူၤပူၤပူၤန့ၣ် ပှၤဘၣ်ယိၣ်လၢကဟးဖျိး ပှၤဘၣ်ယိၣ်လၢကစံၣ်မုၢ်ပြံပြါ ကကိးပသူကိးပတြီၤတၢ်ဆွံကယံၤဒုး သ့ၣ်ညါတနီၤ တၢ်တမ့ၢ်ဝဲဒၣ် ပှၤခူဖိဝ့ၢ်ဖိ ပှၤကစၢၢ်ခိၣ်ကလိကျါ မ့ၢ်ဘၣ်တဲဒီးပှၤမံၤလၤပှၢ်ကျါနီၤ ပှၤမ့ၢ်ပှၤသ့ၣ်တဖၣ်ဒုး အီၣ်တၢ်ဖိလံၤ အီၣ်တၢ်ဖိဃါနၤ ပှၤကညီဒုး ပှၤအီၣ်ဝဲ တကံယီၤဒီးအီၣ် ပနၢ်အ့ၣ်ဃၣ်အီၤဒီးအီၣ် ကျီၢ်အ့ၣ်ဃၣ်အီၤဒီးအီၣ် က့ၤဘီၣ်ဃၣ်ဘၣ်ကိးဝဲ အိၣ်လၢက့ၤသ့ၣ်အီၣ်လၢကၠီနီၤ တကးဒံးဘၣ်အီၣ်လၢဃၢဒီးပ့ၤနီၤ တတၢၢ်သုၣ်ဒံၣ်သ့ၣ်မတၤ ဒီးတကးဒံးဘၣ် ပှၤအီၣ်ညါလၢကၠီနၤ ဆွံကယံၤဒုး မ့ၢ်ဘၣ်တဲဒုးအီၣ်လၢပျၢၤဒီးတၢ်အ့ၣ်ဒီးတၢ်ဆံၣ်နီၤ တၢ်အ့ၣ်တၢ်ဆံၣ်ကဲသိးကျီၢ်အ့ၣ်ခါသ့ၣ် မဲာ်တဲးလဲးအ့ၣ်ခါ တၢ်သီၣ်အ့ၣ်ခါ တၢ်ကၠိန့ၣ်ဒုးအီၣ်လၢကၠီပျီနၤ ပှၤဆွံကယံၤဒုး ပှၤတၢ်လီၤဒိလီၤဘှဲ ဖဲန့ၣ်ဒုးပှၤ ဟဲတုၤလီၤလၢထံသၢဘ့ၣ်ကီၢ်သၢဘ့ၣ်လီၤ တအိၣ်လီၤသးန့ၣ် ပှၤန့ၢ်လီၤတၢ်ဖံးတၢ်မၤထံၣ်လီၤန့ၣ် ဘၣ်လဲၤဖံးဘၣ်လဲၤမၤလီၤလံနီၤ လဲၤဖံးလဲၤမၤလီၤဘျီဒုး တအိၣ်လီၤသးထီၣ်န့ၣ် တဂၤဝံၤတဂၤ တဂၤတဂၤလီၤဒီး ဖဲန့ၣ်ကးက့ၤကးကိၢ်လီၤသး ဝ့ၢ်ဒီးမုၢ်အဖါတံၢ်ဒီးမုၢ်ကီၢ်ဘၣ်ထံၣ်ဘၣ်နၤ နီၢ်ခံနီၢ်ခီၣ်လဲၣ်နၤ လၢခံလၢပျၢၤဒီး နတဲပှၤကညီကျိာ်ခဲဒီး ယနၢ်ဘၣ်ပၢၢ်လဲၣ်နၤ အိၣ်ဟဲဖဲလဲၣ်နၤ တဲဒီးအိၣ်ဟဲလၢထါမ့ၢ်ဟ့ၣ် ဒီးအဝဲဒုး ပမ့ၢ်တဲဒုးလၢ အဝဲ ပမ့ၢ်တဲလၢဖိမုၣ်ပၢ်ဒီး ကိးလၢကိဒါပၢ်လီၤ အုၣ်တံၢ်ယၤဘၣ်ဘၣ်န့ၣ် ကိဒါပၢ်လီၤ တၢ်တံၢ်ယၤဘၣ်ကိကိဒီး ပုၢ်ဒီးကိကိဒီး ကိးလီၤလၢနၤ ဆိကမိၣ်ကိကိဒီး ပယီၤတကုပှၤကညီတကုလၢနၤ ပှၤတဂၤတဲဒၣ် ဟဲဒီးလၢ ထံထၣ်စွံတကပၤဒီး ဟဲဒီးလၢန့ၣ် လၢအဂၤတစူၢ်ဒီး ပယီၤတကု ကၠါလဲသ့ၣ်ငါလဲမီကွၢ်လီၤကပၤညါတခီသ့ၣ်ပၢ်ပၢ် တအိၣ်လီၤသး ပှၢ်ရ့လီၤဘၣ်ပှၤကညီဒီးထံၣ်လီၤသးလူၤပီစိနီၤ ဟဲဒီးလၢ Somalia ဒီး အိၣ်လၢန့ၣ်ဒီး ကီၤလၤတဒူၣ် ကီၤလၤလၢ Somalia ဒီးဖဲလဲၣ်နၤ ကီၤလၤဒီး ပအိၣ်လၢန့ၣ်ဒီးကီၤလၤဒီး တဲပယီၤဘၣ်ဒီးကီၤလၤဒီးတဲပယီၤတဘၣ်လဲၣ်နၤ ဝဲတဲလီၤတကျိၤတၢ်ကဲယံၤ ဟဲဒီးလံဒီးလၢ Mexico ဒီး Mexico ဒီး နၢ်ဟူဘၣ် Mexico နီၤလီၤ နၢ်ဟူဘၣ်ကီၤလၤဝါတခါဒီး ဟဲဒီးဖဲဒီး ဟဲတုၤလီၤလၢ Nepal ဧါ Philippines ဧါ မ့ၢ် ပှၤဟဲတိၢ်ပှၤကညီလူၤပီစိ မ့ၢ်ဝံၤဘျီဒီး Sweden သ့ၣ်ဧါ ဝဲလၢ Korea သ့ၣ်ဧါ တိၢ်လီၤသး ကယၢ်ပာ်ဒီး Vietnam Laos Laos သ့ၣ် ပှၤတိၢ်လီၤသးကယၢ်ပာ်နီၤဖဲန့ၣ် ပှၤကညီလဲၤမၤတၢ်ဖံးတၢ်မၤဒုးမုာ်လီၤက့ ဖဲန့ၣ်တိၢ်လီၤသးလီၤဒုး အဝဲစးထီၣ်ရ့လီၤသးတဒူၣ်တဒူၣ်တဒူၣ်တဂၤတဂၤတဂၤလီၤ ပှၤအိၣ်ဟံၣ်ဘူးဃီဘူးလီၤသးလီၤ ပှၤကဲသိးပှၤငါန့ၣ်ပဟံၣ်နၤဧၢ ဖဲန့ၣ် ပှၤငါန့ၣ်ပဟံၣ်ဘူးလီၤသးဃီဘူးလီၤသးဘျီ ဖဲန့ၣ်ဘျီ ရ့လိာ်သး ရ့လိာ်သးလီၤ ဂံၢ်ထံဃဲလၤလိာ်သး အီၣ်သကိး အီၣ်သကိး လဲၤသကိး က့ၤသကိး ယံာ်လီၤလီၤ ဒုးအီၣ်လိာ်သးလံ. ဖဲန့ၣ်လီၤဒုးအီၣ်သးလီၤခံလီၤဒုး ပှၤ နီၢ်ကါမဲာ်သံတဂၤဒုး ဒၢးသကိးကါဒီဖှဲးဖဲန့ၣ် ပှၤဖဲဒီးတသ့ၣ်ညါကါတၢ်သိၣ် တသ့ၣ်ညါလၢကါတၢ်သီ တသ့ၣ်ညါလၢကျဲအတၢ်သိၣ်တၢ်သီဘၣ်. ပဝဲပအိၣ်ဒီးန့ၣ်ဃီဒီး မ့မ့ၢ်ဘၣ်တဲကါထြၢးဒုး အလီၢ်ခံဒုးဒၢးပှဲၤပှဲၤနီၤ, ကါမဲာ်လီၤတကျၢၤဒုးသံဒီဒူၣ်ဒီထၢဘၣ်ဒိဘၣ်ထံး စုကါခီၣ်ကါမဲာ်ဘျိနါ ဘျိနီၤ, စုလီၤစုဘျိခီၣ်ကါသ့ၣ်ကျၢၤဘၣ်နီၤဖဲန့ၣ်, ပှၤဟဲဖဲဒီးန့ၣ် ပှၤတဲကါထြၢးလီၢ်ခံဒၢးတန့ၢ်ဘၣ် ပှၤစုကယံၤဒၢးနီၤ, ဒၢးဘျီပှၤပလံၤ ပလံၤလူၤလံနီၤ ဆိကမိၣ်သးဒီးပလံၤကျါဒီးမဲာ်ကၢ်လဲၣ်နီၤ, အဝဲ ပတုၤလီၤသး တဲသုဒၢးလၢကါလီၢ်ခံအီၤလီၤ, ဒုးဒီးသ့ၣ်ညါတဲ ပအိၣ်လၢန့ၣ်ခါဒီး ကါလီၢ်ခံဒီး ပဒၢးတဲဝဲဒၣ်, ပအိၣ်လၢန့ၣ်ဒီး လၢကစၢၢ်ကိၢ်ကလိကျါ လၢကပိၢ်လ့ကပၤ ဟးညါကျဲကၠိန့ၣ်လီၤဘျံးလီၤဘျၢၣ် ဒၢးတံၢ်တံၢ်ဒီး ဒီးလၢအကျဲဂ့ၤလီၤဒီးပတဲအီၤ, အါ တဲဝဲဒၢးတန့ၢ်ဘၣ်သုတၢ်အံၤ, သုမ့ၢ်ဘၣ်ဒိ သုမ့ၢ်ဘၣ်ထံးကါမဲာ်တကျူကါမဲာ်တကျၢၤန့ၣ် သုကသံတဲဝဲဒၣ်, ဒီးတကျၢၤလီၤယၤလဲၣ်ပတဲအီၤ, ကါကျဲဒီးဂ့ၤဂ့ၤလီၤဒီး ကါတကျၢၤန့ၢ်ဘၣ်, အါ တဲဝဲဒၣ်ပှၤတဒၢးဝဲဘၣ် ဖဲန့ၣ်ဝဲ ဖဲန့ၣ်ဘျီဒီး စွ့ကယံၤဘၣ်လဲၤဒီးလၢရူလၢတ့ ပှၤဟ့ၣ်ဒီးတၢ်သိၣ်လိ ပှၤဟ့ၣ်ဒီးတၢ်မၤဒီဒီးလံနီၤ, ပှၤန့ၣ်ပှၤကိးန့ၣ်ယၤဒီး ပှၤကျီထံဒီးပှၤကိးဝဲစကဘျၣ်မၠိန့ၣ်မး, ပှၤစွ့ကယံၤဘၣ်ထီၣ်တၢ်မၤလိလံ ပှၤဖဲန့ၣ်ရ့လိာ်သး, ယီၢ်လီၤဒုးအီၣ်လိာ်သးလီၤလီၢ်ခံလီၤဒီး ပှၤ ဒၢးလၢကါခံဆံတဖျၢၣ်လီၤဘၣ် ဒၢးလၢကါပူၤကတ့ၢ်ကနိၣ်န့ၣ် ကါတခိၣ်န့ၣ်, ပှၤတဲဒၢးန့ၢ်ယဲၢ်ဂၤလီၤ စွ့ကယံၤဒၢးထံၣ်ဃုဂၤနွံဂၤ ဝဲ ဒၢးထံၣ်ကတ့ၢ်ကနိၣ်နီၤဝဲ, ဒီးတဲနံၤခီၣ်ကးဒီးမုာ်လီၤက့ၤ, ပှၤယံာ်အီၣ်ယံာ်အီၣ်ရ့လိာ်သးဒီးမုၢ်ဂၤဖါတံၢ်လီၤန့ၣ် ယံာ်အီၣ်ယံာ်အီၣ်လီၤလီၤဒုးလီၤဒုးလိာ်သးဘျီ, ပှၤလၢ ဘၣ်တနံၤန့ၣ်နၤဧၢ, ဘၣ်တနံၤန့ၣ်, ပဝဲမုၢ်ဂၤ အိၣ်ဟဲဝဲဒၣ်လၢ နိၣ်ဖိတဂၤယံၤနီၤ, မုၢ်ဂၤအိၣ်ဟဲဝဲဒၣ်လၢနိၣ်ဖိတဂၤန့ၣ်ဒုး အဝဲ အဟံၣ်ဖိဃီဖိဒီးမုၢ်ဒီးဖါတံၢ်ခံဂၤန့ၣ်ဒုး အဝဲအိၣ်ဟဲလၢနိၣ်ဖိခံဂၤလၢ ဘၣ်ဖဲအဖိနီၢ်ဆံးန့ၣ် ဖဲန့ၣ်ခါယနီၢ်ကါသ့ထီၣ်ယီယီလံနၤဧၢ, နီၢ်ကါသ့ထီၣ်ဘၣ်ဆၣ်ကျၢၤကါတၢ်သိၣ်တၢ်သီဒိၣ်ဒိၣ်ဘၣ်ဖဲန့ၣ်, ပှၤလဲၤတူၢ်ကါလၢစ့တူၢ်ဝံၤလီၤဒီးသးပ့ၤနီၣ်နၤ ပှၤခိၣ်နူာ်ညါခိၣ်နူာ် ဖးကျိးယဲဘၣ်နၤ ဖဲန့ၣ် တူၢ်ဝံၤလဲၤတူၢ်ကါလၢစ့ဒုး ကိၣ်တူၢ်တူၢ်ဒုးကွၢ်လီၤဒုး ပှၤသ့ၣ်နီၣ်ဘၣ်ယဲနၤ ယံာ်ယံာ်ဘျီဒီး တုၤလၢနီၢ်ကါသ့ဘျီ မၤက့ၤလၢတၢ်လဲၤခီဖျိလီၤနၤဧၢ, ထံၣ်ဝဲပတုာ်မ့ၢ်အုၣ်ဂီၤဒီးပတုာ်ယံလီၤ, ထံၣ်ဝဲပတုာ် stop sign ဒီးပတုာ်ယံလီၤ, ပှၤတဲပျးဝဲဒၣ်န့ၣ်ဘျီဒီး stop sign လွံၢ်ဘ့ၣ်န့ၣ် မ့ၢ်တုၤဆိတဂၤဘၣ်လဲၤဆိ ပှၤတဲန့ၣ်, ပှၤဘျီနတိၢ်နီၣ်ဟးဃဲ ပှၤ ဒ်ဘျီသးလၢလဲၤတူၢ်ဖျိသန့ၣ် သးပ့ၤနီၣ်လၢာ်ကၠီ သ့ၣ်နီၣ်က့ၤလၢပှၤတဲပျးက့ၤကျါနီၤ, ပှၤဖဲနီၢ်ကါသ့ထီၣ်ယီယီလီၤဒုး ပှၤပှ့ၤဒီးကါတခိၣ်ဖဲန့ၣ်, ပှ့ၤကါတခိၣ်လီၤဒုး ဒီးတကိးဝဲ ဒီးမုၢ်ဂၤဒီးဖါတံၢ်ယီၢ်န့ၣ်တနံၤန့ၣ် ပကိးလီၤသးဝဲ မုၢ်ဂၤဖါတံၢ်ခံဂၤန့ၣ်ကိးယၤ, ကိးလီၤဝဲ ဖိဒိၣ် နံၤညါအံၤဒုး တၢ်မၤပ့ၤနၤဧၢ တဲဝဲ တၢ်မၤပ့ၤဒုး ဘၣ်လဲၤဟးလိာ်ကွဲကၠိဧါသု, လဲၤခွဲးအီၣ်ညၣ်သု တဲဝဲ, ယတဲမုၢ်ဂၤဒီးလဲၤဒီးလဲၤယၤမ့ၢ်ဧါ, အဝဲပဝဲဒၣ်သ့ၣ်ပအီၣ်ညၣ်ဝံၤယံာ်ဒီး ပလီၤဒိအီၣ်ညၣ်ယံာ်ဒီး ပအိၣ်လၢန့ၣ်, ပှၤလဲၤဒီးထံၣ်ဒီးန့ၣ်ဒုး ပှၤတၢ်ပှၤပှၤအိၣ်လၢခံလၢပျၢၤစ့ဒုး အိၣ်ဖဲအံၤဒုးတခွဲးအီၣ်ညၣ်မုာ်လၢၤဘၣ်, မ့ၢ်ဝဲဒုးလဲၤတခွဲးအီၣ်န့ၣ် ဟးက့ၤကၠီပှၤ ဒီးလီၤကၠီဖဲန့ၣ် ကါအီၣ်ဖဲန့ၣ် ဖီအီၣ်ဖဲန့ၣ် အီၣ်တလၢၤဘၣ် လူၤလီၤဝဲလၢမ့ၢ်အပူၤန့ၣ် လူၤ ပှၤလဲၤတခွဲးအီၣ် လဲၤတခွဲးအီၣ်တဘျီခံဘျီလီၤမုၢ်ဂၤန့ၣ် ပှၤလၢလီၢ်ခံလီၤဖါတံၢ်ဂၤန့ၣ်တဲယၤနၤဧၢနီၤ, တဲဝဲဖိဒိၣ်ဧၢ တဲဝဲသးကတဲပျးနၤတၢ်တဲတယုၢ်နၤဧၢ တဲဝဲဒၣ်ပျံၤတၢ်ဖုးတၢ်တဂ့ၤ, ဘၣ်ယိၣ်ဘၣ်ဘီတၢ်တဂ့ၤနီၤ, ယတဲတံၢ်ဒီးပဟဲတခွဲးအီၣ်ဒီးနကဟးတဲနၢ်ကၠိ ဟးတဲကြီတၢ်ဒီးတၢ်လီၤပျံၤလီၤဖုး, အါ တဲဝဲဒၣ်ဘၣ်တဲဖှံအီၣ်သူၣ်ဘၣ်တဲဖှံအီၣ်သးယံၣ်သု တဲဝဲဒၣ်, ယတဲမ့ၢ်ယၤန့ၣ် တဲကွၢ်ဒ်ယဲဒ်ယတဲအီၤ မ့ၢ်ကကဲထီၣ်န့ၢ်အဝဲ တၢ် ဒိသူၣ်ဒိသးကဲထီၣ်န့ၢ်တၢ်မ့ၢ်မံၤယၤတဲအီၤ, တဲထံၣ်မ့ၢ်လီၤပျံၤယၤနၤ နတဲလီၤ တဲမ့ၢ် နတံၤကတဲပျးနၤထံၣ်, တဲလၢညါန့ၣ်တဲဝဲဒၣ်, လၢတံၤညါဘီၣ်ဂၤန့ၣ် တံၤမိၢ်န့ၣ်တဲပျးသု တဲပျးဝဲပှၤန့ၣ်မး တဲဝဲဒၣ် အဝဲတၢ်မုၢ်ပှၢ်အိၣ်ဒီးအမံၤဝဲလၢမုၢ်ဂၤနီၢ်ဃံလၤနီၤ, မုၢ်ဂၤနီၢ်ဃံလၤ, မုၢ်ဂၤနီၢ်ဃံလၤန့ၣ် အဝဲအိၣ်ဒီးအဖိမုၣ်တဂၤ အဖိမုၣ်န့ၣ် ယုၢ်န့ၢ်ဝဲအမံၤလၢ နီၢ်ဖီဂီၤနၤဧၢ, တဲဝဲဖိဒိၣ်တဲဝဲ, ယုၢ်န့ၢ်ဝဲအမံၤလၢနီၢ်ဖီဂီၤ ဘၣ်ဒီးတၢ်လၢနီၢ်ဖီဂီၤတဂၤ ဘၣ်ဒီးစးလၢအိၣ်ဖျဲၣ်လီၤဝံၤဒုး ဘူၣ်တဂ့ၤကၢ်တဘၣ်ယဲၢ်ဘၣ် တဲဝဲဒၣ် ဘၣ်ဒီးပှၤမ့ၢ်တဲလၢ တၢ်ဘူၣ်ချံဒုး ဘူၣ်ချံတအိၣ်တလီၤဃုဘၣ်ဒီးအပၢ်ယဲၢ်ဘၣ်, ဖဲဝဲအိၣ်ဖျဲၣ်လီၤဝံၤဝဲဒၣ်တယံာ်တမီၢ်ဘၣ်န့ၣ်ဒုး ပှၤဒၣ်အပၢ်န့ၣ်ဒုး တၢ်ဘၣ်ဃုဖံးဃုမၤယဲၢ် တမ့ၢ်လၢပှၤမၤသံအီၣ်ဘၣ်ပှၤတၢ်အိၣ်တၢ်ယၢၤ အဝဲပှၤမိၢ်ပၢ်ဖံဖုအိၣ်ဒီးစုလီၢ်ခီၣ်ခိၣ်တမ့ၢ်ယဲၢ်ဘၣ်နီၤ, ပှၤမုၢ်ဂၤနီၢ်ဃံလၤ ဒီးဖါတံၢ်ကၠီၤဃံၣ်ခံဂၤန့ၣ် န့ၢ်လီၤသးဘျီ, ပှၤ မၤတဘၣ်ယဲၢ်ဘၣ်နီၤ, မၤဒီးအီၣ်မၤဒီးအီၣ်ဒီးလၢ ဖဲန့ၣ် တနံၤဂီၢ်တနံၤဂီၢ်ဒီးပီယၢၤပီယၢၤန့ၣ်, ဘၣ်ဆၣ်သနာ်က့ဒီးနီၢ်ဖီဂီၤန့ၣ် အဝဲဟဲအိၣ်ဖျဲၣ်လီၤဘျီဒုး တယံာ်တမီၢ်န့ၣ် အပၢ်န့ၣ် ပှၤတၢ်ဘၣ်မၤတၢ်မၤနးဘျီ, ဘၣ်န့ၣ်ဝဲတဂၤတၢ်ချံၣ်အတၢ်ဆိးက့ဧါ ကဲသိးတၢ်ညၣ်ဂိၢ်ဃၢ်ဝဲ, ဖဲန့ၣ် အဝဲဆိးက့တၢ်ခါန့ၣ် ကဲသိးပျံၤတၢ်ဖုးတၢ် ကဲသိးတၢ်ကိၢ်ထီၣ်ဒီး ဖဲန့ၣ်ဃီန့ၣ် ကသံၣ်ကသီလၢ ကဲသိးကိးလီၤဝါ ကသံၣ်ကသီလၢကဟ့ၣ်လီၤအီၣ်ပှၤညီတအိၣ်က့ဘၣ်နီၤ အိၣ်ဝဲဒၣ်ပှၤမၤမၤန့ၢ်ဝဲကြီ သ့ၣ်ဃံၣ်ဝၣ်ကဲ ပှၤမၤန့ၢ်ထံအူလုၢ်အူနဲအူသဲ မတၤဒ်လဲၣ်နီၤ, မ့ၢ်ဝံၤဘျီဒီးပှၤမၤဝဲလၢပှၤကစၢ်တၢ်လဲၤခီဖျိတၢ်သ့ၣ်ညါသ့ၣ်တဖၣ်န့ၣ်, ဒီးပှၤမၤဒ်န့ၣ်ဒီး ပှၤဒုးအီၣ်ဒီးပှၢ် ကိၢ်ခုၣ်လီၤ ကိၢ်ခုၣ်လီၤ ယံာ်ယံာ်လီၤဒီးပှၤ အဝဲတၢ်နၤန့ၣ် အဝဲအမဲာ်သၣ်န့ၣ် ကွၢ်ထီၣ်ဒီးအုးပျံၤတၢ်ဖုးတၢ်လီၤခိၣ်ဒီးဘှဲလီၤခါဒီးဘှဲလီၤဘၣ်ဟီဒီး ပှၤမၤတန့ၢ်လၢၤ ပှၤမၤတန့ၢ်လၢၤလီၤဒီး ကၠိဖိန့ၣ်လီၤဒုး အစုလီၤခုၣ်ခီၣ်လီၤခုၣ် စုလီၤကဆှၣ်ခီၣ်လီၤကဆှၣ်လီၤ ထးခိၣ်ဒီးဘှဲလီၤလီၤကၠိဖိဒီး ပှၤဖါတံၢ်ကၠီၤဃံၣ်န့ၣ် လဲၤဝဲ ယံာ်လီၤနီၤဖဲန့ၣ် လဲၤလီၤဒုး ဖဲန့ၣ်ဘၣ်ဝဲနီၢ်ဖီဂီၤန့ၣ် ကအိၣ်ဝဲဒၣ်ဖဲခံနံၣ်ဒီးသၢနံၣ်အဆၢ အကၢ်မူန့ၣ် ကအိၣ်ဝဲကၢ်န့ၣ်လီၤနၤ ဖဲအမိၢ်တဲပျးဝဲန့ၣ် ဖဲန့ၣ်ဃီဒုး ပှၤ နီၢ်ဖီဂီၤဒီးနီၢ်ဆံး မုၢ်ဂၤ နီၢ်ဃံလၤဒီးဘၣ်အံးထွဲကွၢ်ထွဲက့ၤ မ့ၢ်ဝံၤလီၤဒီး တၢ်တအိၣ်တယၢၤဘၣ်ပၠးဒီး ဘၣ်မၤအီၣ်မၤအီတနံၤဂီၢ်တနံၤဂီၢ်န့ၣ် ပှၤ ကီကီခဲခဲက့ၤနၤဧၢ ဖဲန့ၣ် ဘၣ်ဆၣ်သနာ်က့ဒီး မုၢ်ဂၤ နီၢ်ဃံလၤဒီးမၤတဘၣ်လၢၤဘၣ်နၤ ဖဲန့ၣ် အဖိမုၣ်ဒီး ဒိၣ်အီၤဒီးဟးပိာ်အခံသ့လံနၤ ဖဲန့ၣ် ဟးပိာ်အခံသ့ဘျီဒီး ပှၤဝဲ ဆိကမိၣ်ဝဲန့ၣ်အိၣ်တ့ၢ်ဒီးဟီၣ်ခိၣ်လီၢ်တက့ၢ် ကျိးလီၢ်တက့ၢ်ဒုး ဃုာ်လီၢ်တက့ၢ်ဒုး အဝဲကျီပျီနီၣ်လီၤ ဖဲန့ၣ် စးထီၣ်ကျီပျီ ဝဲကျီပျီဝဲအနီၣ် ဝဲစးထီၣ်ဂၢၤထီၣ်ဝဲဒၣ် အတီၤသ့ၣ်မတၤမ့ၢ်ဂ့ၤ တၢ်ဖဲန့ၣ် သ့ၣ်ပီဝၣ်ပီဒံးနီၤ လဲၤကျီန့ၢ်သ့ၣ်ဒံးဝၣ်ဒံး လဲၤကျီန့ၢ်သ့ၣ်ဒံးဝၣ်ဒံး ဟဲက့ၤဆဲးလီၤလီၤမၤဝဲကရၢၢ်န့ၣ် ဖဲန့ၣ်ဘျီဒီး ပာ်ကဲဝဲအဃုာ်န့ၣ် မ့ၢ်ဘၣ်ဆၢကတီၢ်လၢသူၣ်ဘုသ့ၣ်မတၤန့ၣ် သူၣ်ဘုတက့ၢ် မ့မ့ၢ်လၢ သူၣ်အီၣ်တၢ်ဒိး သူၣ်အီၣ်တၢ်လီၢ်လၢ်လၢကဝံဆါတီၢ်ဆါဝဲအဂီၢ်န့ၣ်ဒုးတက့ၢ်နၤ မၤဝဲဒၣ် ပှၤကစၢ်ဂုာ်ကျဲးစၢးမၤတပှၢ်က့ၤနၤ မ့ၢ်ဘၣ်ဖဲန့ၣ်ဘျီဒုး ကစၢ်ဂုာ်ကျဲးစၢးမၤတပှၢ်က့ၤ ဒီးဖဲန့ၣ်အဝဲ တၢ်ဒိးတၢ်လၢ်ဟဲမဲထီၣ်ဖးထီၣ်ဖးထီၣ် ဖဲဟဲတလိထီၣ်ဖဲဘီၣ်ဘီၣ်ပလုာ်ကုာ်ဖိန့ၣ် ဒဲးန့ၢ်ဝဲ ဒဲးန့ၢ်ဝဲဘျီဒုး အဝဲဟဲက့ၤသံဃုာ်ဝဲဒီးထံန့ၣ် အဝဲခိၣ်န့ၢ်ထံကမျၢၢ်ဖျၢၣ်က့ၤလၢညါ ဖဲအဝဲနီၢ်ဖီဂီၤအပၢ်အိၣ်ဒီးဆၢကတီၢ်န့ၣ် နီၢ်ဖီဂီၤအပၢ်န့ၣ် ခူၣ်ဘၣ်န့ၢ်ဝဲထံကမျၢၢ်ဖျၢၣ်ကနးယဲ ထံၣ်န့ၢ်ဝဲအခိၣ်ဒူ မူမူနီၢ်နီၢ်က့ၤဒီးမၤဝဲဒီးအခိၣ်ကၢၢ်သဲးဖဲန့ၣ် ပှၤဖဲန့ၣ်ဘျီဒီး လီၢ်ခံလီၤဒီး မုၢ်ဂၤနီၢ်ဃံလၤဝဲအိၣ်တ့ၢ်ဝဲလီၤဒီး သူဝဲက့ၤထံကမျၢၢ်လီၤန့ၣ် ပှၤထံဒီးဂ့ၤဒီးက့ၤနၤ ထံဒီးခုၣ်ဒီးက့ၤ အဝဲသူၣ်အဟံၣ်န့ၣ် န့ၢ်လီၤလၢတၢ်နၢၣ်ထံးက့ၤနၤ န့ၢ်လီၤတၢ်နၢၣ်ထံးဘျီဒီး ပှၤ န့ၢ်လၢတၢ်ကဟုလၢ်ယါန့ၣ် နပာ်ထံခုၣ်က့ၤမး နခုၣ်ထံပူၤယါန့ၣ် ဖဲန့ၣ်ဘျီ အဝဲမုၢ်ဂၤနီၢ်ဃံလၤန့ၣ် စးထီၣ်ဆိကမိၣ်ဝဲဒီးဘၣ်ဟးတီဆါလီၤ တၢ်တဟးတီဆါဘၣ်ဒုး တသ့ဘၣ် လိၣ်ဘၣ် ဖိမုၣ်ဒီးဟးပိာ်ခံသ့လံဒုး မၢဟးပိာ်လိခံလီၤ ဖဲန့ၣ် မုၢ်ဝါထီၣ်န့ၣ်ဒုး ကိးဒဲး အဝဲနီၢ်ဖီဂီၤန့ၣ် အမိၢ်န့ၣ်အတီဆါလီၤ တီဆါလၢတဝီပူၤန့ၣ် ဖဲမုၢ်ဝါထီၣ်ယီယီန့ၣ် ပှ့ၤအီၣ်တၢ်ဒိးယၤ ပှ့ၤအီၣ်တၢ်ဒိးယၤနီၤ တဲဝဲဒၣ်တဘၣ်ဒိးဖဲအံၤ အဝဲမတၤဒုးဒိး မတၤဒုးဒိးအိၣ်ဆိးပြးနီၤ ပထိးသၣ်အါ မတၤဒုး တီခါဒိး ဟးတီဆါဝဲဆိးပြးနီၤ ဒီးတၢ်တလိၣ်ဒိး မတၤဒုးဒိးသ့ၣ်ညါဘၣ် ဟးတီဆါဝဲ မ့ၢ်ဘၣ်လဲၤဒီးဘုသးဒီးလဲၤလီၤ ဘၣ်လဲၤဒီးအံသၣ်အီၤဒီးလဲၤလီၤ မ့ၢ်ဘၣ်လဲၤဒီး ဆိကမိၣ်အီၤဒီးလဲၤလီၤ ဘၣ် ကွၢ်ဖဲကလဲၤန့ၣ် လဲၤလၢကၠီပျီလီၤ ဖဲန့ၣ် မ့ၢ်လီၤပှၤပှ့ၤအီၤဒီး ပှၤမ့ၢ်ပှ့ၤသ့ၣ်ဆါလီၤ ဖဲန့ၣ်ပှၤ ဖဲန့ၣ်လီၤဒီးကစၢ်ဒုးကိးညါက့ၤ မၤဝဲကကါန့ၣ် ကိးဂီၤကိးဂီၤ ကိးဂီၤကိးဂီၤလီၤ ယံာ်ယံာ်လီၤဒီးပှၤ အဝဲ ပှၤအိၣ်တဂၤက့ၤ မုၢ်ဂၤအိၣ်တဂၤက့ၤဖဲတဝီပူၤန့ၣ် မုၢ်ဂၤတဂၤန့ၣ်လီၤ ထံၣ်အီၤလီၤဒီးတဲဝဲဒၣ်ဒိၣ်မုၢ်ပှၢ် တဲဝဲဒၣ် ပှၢ်နတၢ်အံၤဒုး ဘၣ်ဒီး လၢပှၤလ့လိၤကျဲထီၣ်ကျဲလီၤသ့ၣ်မတၤဒုး နမ့ၢ်ဟဲတ့ထီၣ်ဝဲဒၣ်ဒဲဖိတက့ၢ်ဒုး အဝဲနပာ်လီၤဆါဖဲန့ၣ်ဒုး ကကဲနၤ အ တဲဝဲဒိၣ်မုၢ်ပှၢ်, ပဝဲပတၢ်တအိၣ်တယၢၤ တမ့ၢ်ပဟီၣ်ခိၣ်လီၢ်, တမ့ၢ်ပတၢ်လီၢ်, တမ့ၢ်ပတၢ်ကျဲဘၣ်ဒ်အံၤဒုး, ပလဲၤမၤဘူၣ်ဝဲလဲၣ်, တဲဝဲဒၣ်. ပှၤမ့ၢ် တဟ့ၣ်ပှၤအခွဲးဘၣ်ခဲကိးလီၤဒီး ပမုၣ်ကမဲပျါဒီး ပဖိဆံးပျါ, ဘျီဒီး ပဘၣ်အိၣ်ပျးလၢပှၤဂၤတၢ်ကွၢ်စုၣ်ကွၢ်လံၤ, ပဘၣ်အိၣ်ပျးလၢ ပှၤဂၤမဲာ်ချံအါဖျၢၣ် တၢ်ကွၢ်တလီၤပျးအဖီလာ်အံၤဒုး ယတမၤဒံးဘၣ် ယကတီဆါယိယါလီၤ. ပဝဲဟးတီဆါတၢ်တနံၤနံၤတသီသီ, တနံၤနံၤတသီသီ, ယံာ်ဘျီန့ၢ်အီၤလၢအနွံ န့ၢ်အီၤလၢအနွံနွံလီၤ ယံာ်န့ၢ်လၢအလါယါ, န့ၢ်အီၤလၢအလါလၢအနံၣ်လီၤယီၤ, ယီၤလီၤယီၤ ပှၤနီၢ်ဖီဂီၤနီၢ်ဖိဒိၣ်အီၤက့နၤ, နီၢ်ဖီဂီၤနီၢ်ဖိဒိၣ်ထီၣ်လီၤဒုး အဝဲ မုၢ်ဂၤနီၢ်ဃံလၤဒုး သးပှၢ်ထီၣ်လံက့နီၤ ဖဲန့ၣ်, သးပှၢ်ထီၣ်ဘၣ်ဆၣ်နာ်က့ တဟ့ၣ်အစူဒံးဘၣ်နီၤ. အဝဲမၢဝဲအဖိမုၣ်ဟးတီဆါတၢ် ပှၤတဲဝဲဒၣ် နမ့ၢ်အိၣ်လၢ အဝဲ မီၤဆိကျါဒုး နကဲထီၣ်မီၤဆိလီၤမးယန့ၣ်မးနီၤ. နမ့ၢ်အိၣ်လၢပှၤထူစံာ်ကျါဒုး နကဲထီၣ်ပှၤထူစံာ်ဖိလီၤယန့ၣ်. ဒီးနီၢ်ဖီဂီၤဒုး အမိၢ်ဟးဆါန့ၣ် ဟးပိာ်အမိၢ်ခံယန့ၣ်ဘျီ လီၢ်ခံဘျီဒုး ဟးတီဆါတၢ်ဘူၣ်ဝဲယနၤ ပှၤဟးတီဆါတၢ်ဘူၣ်ဝဲ ကွၢ်လီၢ်ခံလီၤန့ၣ် အဝဲဟးတီဆါတၢ် တနံၤနံၤတနံၤဒီး အဝဲန့ၢ်က့ ဟဲက့ၤဟ့ၣ်ဝဲအမိၢ်န့ၣ်, ဟဲက့ၤဟ့ၣ်ဝဲအမိၢ်ဒီး ပှ့ၤအီၣ်ဝဲဘုဘ့ၣ်ဘုသးအံသၣ်ဆိကမိၣ်သ့ၣ်မတၤမ့ၢ်ဂ့ၤ, ဘျီဒီးပှ့ၤအီၣ်တၢ်လၢအဝဲဒ်လီၤခီဒီးစူးဝဲက့နီၤ. ဖဲဖဲန့ၣ်ဘျီဒုး တနံၤန့ၣ်နၤဧၢ, နီၢ်ဃံလၤန့ၣ် ဘၣ်ဒီးလၢ နီၢ်ဖီဂီၤန့ၣ်, မုၢ်ဂၤနီၢ်ဃံလၤအဖိမုၣ်နီၢ်ဖီဂီၤန့ၣ် ဘၣ်လၢဘူၣ်တဂ့ၤကၢ်တဂ့ၤကဲဘၣ်, ဘၣ်ဒီးဝဲလဲၤဆါန့ၣ်, တၢ်တနံၤန့ၣ် ဘၣ်သ့သ့ဘၣ်ဘၣ်ယနီၤ, ဘၣ်ဝဲဒၣ်လၢ အဝဲ ပှၤဟံၣ်အိၣ်တဖျၢၣ်တၢ်ပိာ်မုၣ်န့ၣ် ဘၣ်ဒီးကဲသိးဆဲးချဲမုၣ်လီၤက့နၤဘၣ်ဒီး အဝဲကွၢ်ဝဲဒၣ်နီၢ်ဖီဂီၤတမုာ်ဘၣ်နီၤ, အဝဲဟဲကိးဆါတၢ် ကိးဆါ နီၢ်ဖီဂီၤကိးဝဲ ပှ့ၤအီၣ်တၢ်ဒီး ပှ့ၤအီၣ်တၢ်လၢ်ယၤ, ပှ့ၤအီၣ်တၢ်ဒီး ပှ့ၤအီၣ်တၢ်လၢ်ယၤနီၤ. ဘျီဒီးဝဲလဲၤ မ့ၢ်လဲၤလၢပှၤဟံၣ်ပူၤဖျၢၣ်ပူၤဖျၢၣ်န့ၣ် ပှၤတတဲ ပှၤတပိာ် ပှၤတအ့န့ ပှၤတတဲအီၤနီတမံၤမံၤကဲဘၣ်နၤ. ဝဲလဲၤဘၣ်လၢပှၤဟံၣ်တဖျၢၣ်န့ၣ်လီၤဒီး ပှၤတၢ်ပိာ်မုၣ်န့ၣ် ဂဲၤဆၢထၢၣ်လီၤ ဟဲကၠီလီၤဝဲဒီးထံတခွးလီၤ, ဟဲကၠီလီၤဝဲဒီးထံတခွးလီၤ. ဟဲလီၤနီၢ်ဖီဂီၤကိးပသူအီၤန့ၣ် အဝဲလူၤဖဲနီၢ်ဖီဂီၤဒီးထံဒံး ဝါ နီၢ်ဖီဂီၤလီၤထံးခံပၢၤတၢ်ဒိးလီၤတိၢ်လီၤတဲာ် ပြံပြါကယၢ်ပာ်နီၤဖဲန့ၣ်, ဖဲန့ၣ်လီၤဒုး အဝဲတဲဝဲနီၢ်ဖီဂီၤ, နဟးဆါတၢ်ကိး ကိးပသူကိးပတြီၤ က့ၤနူက့ၤနၢ်တသ့ၣ်ညါယၤ တဲဝဲဒၣ်. နီၢ်ဖီဂီၤတဲအီၤဒီး ကိးမုၣ်ဧၢ တဲဝဲဒၣ်, တၢ်ပဝဲပမၤတဘၣ်အီၣ်တသ့ယဲၢ်ဘၣ်, အခိၣ်ဃိန့ၣ်ဒီး ပတၢ်တကူတၢ်တလၢတယၢယဲၢ်ဘၣ်ဒီး ပမိၢ်တကူပပၢ်တယၢဘၣ်ဒီး အခိၣ်ဃိန့ၣ်ဒီး ပတခီဒံတခီပာ်လီၤဒီး ပဘၣ်မၤအီၣ်ဂီၢ်ပဆၣ်ကါအံၤလဲၣ် ခွါမုၣ်တဲဝဲဒၣ်. ဝံသးစူၤယၤ မ့ၢ်တံာ်တာ်လီၢ်ခံဟဲဆါတၢ်တဂ့ၤ ကိးပသူလံဟံၣ်မဲာ်ညါတၢ်တဂ့ၤ တဲဝဲဒၣ်. နမ့ၢ်ဟဲထီၣ်ဘျီ လူၤနၤထံချီထံ တဲဝဲဒၣ်. ပှၤဖဲန့ၣ် နီၢ်ဖီဂီၤနၢ်ဟူထီၣ်လီၤဒီး ပှၤဝဲအသူၣ်ကးထီၣ်အသးကးထီၣ်ထဲ ပှၤဝဲ တတဲဆၢညီထံၣ်အသု ဘၣ်ဆၣ်သနာ်က့ဒီး အဝဲစိာ်သူၣ်အဝဲစိာ်အသးလီၤ တတဲဝဲလၢၤဘၣ် ဖဲန့ၣ် ဝဲပၢၤသူၣ်ပၢၤသးက့နၤဧၢနီၤ. အဝဲပၢၤသူၣ်ဝဲပၢၤသးလီၤဒီး အဝဲတတဲဘၣ် အဝဲတတဲဘၣ်လီၤ ဝဲအိၣ်ဃုာ် အဝဲဟံးထီၣ်က့ၤအတၢ်ဒိးတၢ်လၢ်လီၤဒီး ပှၤ နီၢ်ကစၢ် ထၢထီၣ်က့ၤတၢ်ဒိးတၢ်လၢ်လီၤ အဝဲ ဖဲတၢ်မုၢ်အတဲ ထၢနတၢ်ဒိးထၢနတၢ်လၢ်ခဲလၢာ် ကဆ့ၣ်တဘၣ်လီၤဆူလီၤပလံၤလၢယဟံၣ်မဲာ်ညါနီၣ်ဒံးနီၣ် ဘ့ၣ်တဂ့ၤလီၤ. ပှၤဝဲကွၢ်ထီၣ်မဲာ်သၣ်လီၤဒီး ပှၤ အဝဲကတဲဆၢဝဲဒုးတၢ် တၢ်လၢအသးပူၤဒုး တလိၣ်ဘၣ် နမ့ၢ်အိၣ်ဘၣ်လၢယလီၢ်ဒုး နကသ့ၣ်ညါဘၣ်တၢ်ဃီနီၤ တလိၣ်ဘၣ် နဃ့န့ၢ်တၢ်ဒုး နကဒိးန့ၢ်ဘၣ်တၢ်တၢ်ဃီခဲကီးန့ၣ် ဖဲဖဲန့ၣ်ဘျီဒီး အဝဲ ထၢထီၣ်ဝဲအတၢ်ဒိးတၢ်လၢ်ဒီး အဝဲတတဲဆၢတၢ်နီတမံၤဘၣ်. အဝဲကွၢ်ထီၣ်ဝဲမဲာ်သၣ်လီၤဒီး ပှဲၤဒီးမဲာ်ထံမဲာ်နိဘျီ အဝဲထၢထီၣ်တၢ်ဒိးတၢ်လၢ်ဝံၤဘျီဒီး အဝဲတလဲၤဆါဝဲလၢၤဘၣ် တၢ်ဘၣ်အၢဘၣ်သီလၢလီၤဆါဝဲန့ၣ်လၢၤဘၣ်. ဖဲန့ၣ်ဘျီဒီး အဝဲ နီၢ်ဖီဂီၤန့ၣ် ဟဲက့ၤနီၤ နီၢ်ဖီဂီၤန့ၣ် ဟဲက့ၤလၢဟံၣ်လီၤ. ပှၤမဲာ်တမုာ်နါတမုာ်ဘၣ် ဟဲက့ၤဒီးတၢ်ဒိးတၢ်လၢ်လီၤညွံၣ်လီၤဘဲ လီၤဆှုလီၤပလံၤနီၤ ဟဲက့ၤတုၤလၢ မိၢ်အိၣ်ဘျီဝဲပာ်လီၤတၢ်ဒိးလီၤ ဆ့ၣ်နီၤဝဲဖဲဃီထံးခိၣ်န့ၣ် ဆိကမိၣ်ကၠီၣ်ထံသးဘျီဒီးမဲာ်ထံလီၤ. ဘၣ်ဆၣ်သနာ်က့န့ၣ် တဒုးထံၣ်အမိၢ်ဘၣ် ဒုးထံၣ်အမိၢ်ဘၣ်သ့ၣ်နၤ အမိၢ်န့ၣ် အဝဲလၢဟံၣ်ပူၤန့ၣ် ဖီအီၣ်တၢ်ကလဲာ်ကလဲာ်လီၤဒီး ကိးဝဲဖိမုၣ်ဖိမုၣ် တဲဝဲဒၣ် နဟဲက့ၤတနံၤညါအံၤဒီး တသီၣ်တသဲနီတမံၤဒ်လဲၣ် နဖိမုၣ်တဲဝဲဒၣ် အဖိမုၣ်တတဲဆၢတၢ်နီတမံၤဘၣ်ဖဲန့ၣ် အဝဲကိးတတဲ အဖိမုၣ်တတဲဆၢအီၤ တဲဒၣ်ဒီးအဖိမုၣ်တတဲဆၢအီၤ ကိးတကိးဆၢလီၤန့ၣ် ပှၤအမိၢ်န့ၣ် ဖီအီၣ်တၢ်မံမတၤန့ၣ်မံလီၤ တဲဝဲဖိမုၣ် မိၢ်ဖီအီၣ်တၢ်မံလံနီၤ ခဲဒုးပဟဲအီၣ်သကိးမ့ၤသ့လံမး ဖဲန့ၣ် အဝဲတတဲဆၢအမိၢ်နီတမံၤဘၣ်. အမိၢ်ဒီးကွၢ်တတံၤအိၣ်လၢဖးကွၢ်ခီၣ်ထံးဒီး တယာ်တၢ်ဘၣ်ဘၣ်နၤ ယဖိမုၣ်တဂၤအံၤ ယ တဲတၢ်ဒီးအီၤဒီးတတဲဒံးယၤ, ယစံးအီၤဒီးတတဲဆၢယၤနီၤ. ဖဲန့ၣ်အမိၢ်လဲၤကွၢ်လီၤ, အဝဲဆ့ၣ်နီၤဟီၣ်ဃဲဃဲကွၢ်လီၤပၠးဒီးအတၢ်ဒိးန့ၣ်, ပှၤဆ့ၣ်နီၤဟီၣ်လီၤ အမိၢ်လဲၤလၢအအိၣ်န့ၣ်နီၤ, အမိၢ်လဲၤကစုဒုပတီၢ် အမိၢ်ကိးဝဲ, အမိၢ်ကိးဝဲဖိမုၣ်နီၤ, တနံၤညါအံၤ နဟဲက့ၤနမဲာ်တမုာ်နါတမုာ်နီၤ, နမဲာ်တကိးဒီပှဲၤဒီးမဲာ်ထံမဲာ်နိအံၤ မ့ၢ်တၢ်မနုၤမၤအသးဒီးနၤလဲၣ်နီၤ, တဲပၠးကွၢ်မိၢ်မိၢ်တထံၣ်တဲဝဲမး, တဲပၠးမိၢ်မိၢ်ကသ့ဧါ, တဲမိၢ်ယတဘၣ်နီတမံၤဘၣ် နတလိၣ်ဝဲဒီး နတၢ်မ့ၢ်သးဒီး တဘျီဘျီဒီး အိၣ်လၢပသ့ၣ်နီၣ်ဘၣ်ပၢ်ပၢ်ဒီး မဲာ်ထံလီၤယဲၢ်လီၤမး, အမိၢ်တဲဖိမုၣ်တမ့ၢ်ဘၣ်, ပှၤသ့ၣ်နီၣ်ပှၤမိၢ် ပှၤသ့ၣ်နီၣ်ပှၤပၢ်န့ၣ်ဒုး တမျိုးမးနီၤ, နတၢ်ခါအံၤဒီး နတၢ်ဒိးခါအံၤဒီး အဝဲ ဘိၣ်ဘံအီၣ်န့ၢ်နၤဒီး ဆှါကဒိၣ်ဒီး ဆှါလီၤမုၢ်လီၤဃဲၣ်, မ့ၢ်အိၣ်လီၤတၢ်ဒိးဒီး နဆါအီၤတလၢယဲၢ်ဘၣ် ကိးနံၤကိးနံၤဒီး နလဲၤဆါတၢ်ဒိးဒီး အဝဲလၢမးနီၤ, ဒီးတနံၤညါန့ၣ် နဟဲက့ၤ နဘၣ်ကၠီၣ်နဘၣ်သ့နီၤ, မ့ၢ်ဝံၤဘျီဒီး တၢ်ဒိးတၢ်လၢ်ဃီဒီး လီၤဆူလီၤပလ့ၤ ဘၣ်အၢဘၣ်သီ ဆှါလီၤမုၢ်လီၤဃဲၣ်, ပြံမုၢ်ပြံပြါသးအံၤ, မဲာ်ကလဲၣ်နၤ, နတဲပၠးကွၢ်မိၢ်ဒ်နၤ, ဖိမုၣ်တဲဝဲဒၣ် မိၢ်တဘၣ်နီတမံၤဘၣ်တဲ, ဖဲန့ၣ်အဝဲတမ့ၢ်ဘၣ်နၤ ပှၤအမိၢ်ကးကးကးတဲဖိမုၣ် တဲမိၢ်မဲာ်တီနီၤ, ပဝဲပဒီဖိမိၢ်အိၣ်ခံဂၤလီၤ, နမဲာ်တူၢ်ဘၣ်ဒၣ်လီၤဂာ်ဒ်သိးမိၢ်တူၢ်ဘၣ်လီၤ, အခိၣ်ဃိန့ၣ်ဒီးတဲပၠးမိၢ်, နတဲပၠးမိၢ်မဲာ်ဝံၤမးဒီး မိၢ်ကနၢ်ပၢၢ်ဒီး ပဒ်လဲၣ်ဒ်လီၢ်ဂီၤအံၤဒီး ပကဘၣ်မၤဒ်လဲၣ် ပကဘၣ်ဟ့ၣ်ဂံၢ်ဟ့ၣ်ဘါလိာ်သးဒ်လဲၣ် ပကဘၣ် အဝဲဟ့ၣ်ကူၣ်လိာ်သးဒ်လဲၣ်ဒီး ပကသ့ၣ်ညါမး, ဖဲန့ၣ်လီၤဒီး အဝဲအိၣ်လီၤဒီးဆိၣ်တီၢ်ထံအကၠိ အဝဲတဲပၠးအမိၢ်န့ၣ်, တဲဝဲမိၢ်တမ့ၢ်ဘၣ် တဲဒၣ်မိၢ်, ပတၢ်အိၣ်မူဒုး ပဘၣ်ဖှီၣ်ပဘၣ်နး ပဘၣ်ကီပဘၣ်ခဲလံဒီး ပအိၣ်ဖဲတခီဒံတခီပၤလံ ဆိကမိၣ်သးဒီး ပလုၢ်အီၣ်တၢ်ပသးသမူလၢ ပကျိးဖိပဃုာ်ဖိ ဒီးပဆါအီၣ်လဲအီၣ်တၢ်အံၤဒီး အဝဲ ပလုၢ်အီၣ်တၢ်ပသးသမူတနံၤဂီၢ်တနံၤဂီၢ်ကအံၤ, လဲၤတနံၤဒီးတၢ်ပိာ်မုၣ်တဂၤန့ၣ် သ့သ့ဘၣ်ဘၣ်တဲဝဲဒၣ်မိၢ်, ယတပလီၢ်သူၣ်ယတပလီၢ်သးတဲဝဲ, အဝဲအိၣ်ဟဲဖျိးဖျိးဖျိးဝဲ, ယကိး ပှ့ၤအီၣ်တၢ်ဒိးယၤ, ပှ့ၤအီၣ်တၢ်ဒိးယၤလီၤ အဝဲလူဒီးဝဲယၤဒီးထံတခွးဖးဒိၣ်န့ၣ်ထံၣ်, တပလီၢ်သူၣ်ပလီၢ်သးဘၣ်ဝဲယမဲာ်သၣ်လီၤဒီး ယတၢ်ဒိးဒီးလီၤတကျၢၢ်ဝဲခဲလၢာ်န့ၣ်, မိၢ်, တနံၤညါဒ်ယဆါတန့ၢ်ဘၣ်, ယဘၣ်ယိၣ်ထဲလၢနသူၣ်ကဘၣ်ဒိနသးကဘၣ်ဒိလီၤ. အမိၢ်တဲဝဲဖိမုၣ်တလိၣ်ဘၣ်, တၢ်လၢ အဝဲပှၤကဲဒိၣ်သ့န့ၣ်တဘျီခီ တၢ်ကတိၤဆူၣ်တလၢ တၢ်ပာ်သးထီၣ်ထီတလၢန့ၣ်ဒုး အဝဲကဒုးကဲထီၣ်က့ၤတၢ်လီၤတိၢ်လီၤကးလၢပဂီၢ်သ့က့မ့ၢ်နီၤ, တဘၣ်သးဟးဂီၤတဂ့ၤ. ဘၣ်ဆၣ်သနာ်က့ ပမ့ၢ်ဖှီၣ်ပမ့ၢ်ယၤဒီး ပတၢ်မ့ၢ်အိၣ်တယၢၤဘၣ်နာ်က့ ပမ့ၢ်ဖှီၣ်လၢတၢ်စီတၢ်ဆှံ တၢ်သူၣ်တီသးလိၤ တၢ်သူၣ်လိၤသးဘျၢအဖီခိၣ်ဒုး တၢ်ထံတၢ်တီဒုးကကွၢ်လီၤပှၤဒၣ်ဃီ, ဖိမုၣ်တဲဝဲ, တလိၣ်ဘၣ်ဖိမုၣ်, ပှၤဖှီၣ်ဒီး အဝဲကကဲဒိၣ်စ့လဲၣ်ဒီး ပတထံၣ်တုၤတကွၢ်ဖျါဘၣ်. ပှၤကဲဒိၣ်စ့ၢ်ကီးန့ၣ် ကဖှီၣ်လီၤဝဲစ့လဲၣ်န့ၣ် ပတထံၣ်တုၤတကွၢ်ဖျါဘၣ်. ဒီးပတၢ်ထူးတၢ်တီၤ ဒီးပ တၢ်ဖိတၢ်လံၤမ့ၢ်အိၣ်ကူအိၣ်လၢလၢပဂီၢ် မ့ၢ်အါထဲလဲၣ်အါဘၣ်ဆၣ်နာ်က့ ဖိမုၣ် တုၤလၢပမ့ၢ်သံမုၢ်ဝဲတနံၤန့ၣ် တဲဝဲဒၣ် ပက့ၤကၠီၤတန့ၢ်နီတမံၤဘၣ်. ဘၣ်ဆၣ်သနာ်က့သးမံလၢတၢ်အိၣ်ဒီးနၤအံၤ ဒီးနတဘၣ်သူၣ်က့ၣ်သးကါပှၤညီနီတဂၤတဂ့ၤ. စဲးမၤလၢနတၢ်မၤဃီ လၢနကဘၣ်ဆါခဲအံၤန့ၣ်ဒုး နတလၢတပှဲၤဒံးဘၣ် တခီဒုး နတဘၣ်သးဟးဂီၤတဂ့ၤ. နမ့ၢ်စဲးမၤယီယီဟီဒုး တၢ်ထံတၢ်တီဒုးကွၢ်လီၤနၤဒၣ်ဃီ ပှၤလၢသးဟ့နၤအိၣ်န့ၣ်ဒုး မိၢ်မိၢ်တဲဝဲဒၣ် ပှၤလၢကအဲၣ်ဘၣ်နၤအိၣ်လီၤ နတဘၣ်သးဟးဂီၤတဂ့ၤ. ဖဲန့ၣ်အမိၢ်ဟ့ၣ်ဂံၢ်ဟ့ၣ်ဘါက့ၤအီၤ မိၢ်ကတိၤဆူၣ်က့ၤ အမိၢ်တဲအီၤ ဖိမုၣ် မိၢ်မိၢ်ဖီအီၣ်ပာ်လၢန့ၣ် ကသူထံမနုၤဒုးကနၣ်တဲဝဲဒၣ်. အဝဲဒုး ပက့ၤအီၣ်မ့ၤဟီတဲဝဲဒၣ် က့ၤအီၣ်သကိးမ့ၤ မိၢ်မိၢ်ခိးအီၣ်မ့ၤဒီးနၤနီၤ. မိၢ်မိၢ်မၤအီၣ်ဝဲတၢ်တိၢ်လၢန့ၣ် တကိးဆံၣ်သၣ် အဝဲဒီး တကိးဆံၣ်သၣ်တိၢ်ဒီး အဝဲတၢ် ဒီးတၢ်လၢ်ထၢနုာ်လီၤဝဲဒၣ် တကိးဆံၣ်သၣ်တိၢ်လီၤထၢနုာ်လီၤဒီး ညၣ်ဒီး အဝဲတဒီၣ်ဃ့ဖိ ပူၤက့ပူၤက့လၢန့ၣ်လီၤဒီး မၤဒီးန့ၣ် တဒီၣ်အုၣ်တစဲးတဒီၣ်ဃ့ဖိ မ့ၢ်လီၤဒီးမၤလီၤတၢ်နၢမူနၢဆှီဒီး နီၢ်ကီၢ်ဂီၤသဲး မတဒ်နအီၣ်ဝံၣ်လၢညီနုၢ်အသိးန့ၣ်ဒီး မိၢ်မၤအီၣ်ဝဲ ဘဲမး မိၢ်ဖီအီၣ်ဝဲဒၣ် ညၣ်ဃ့ဖိဒိအီၣ်ဝဲဒၣ်ဖိဆံၣ်ဒီးထံမးနီၤ ဖဲန့ၣ် ဒီးတနံၤညါအံၤဒီး မဟါန့ၣ်သ့ၣ်ညါဒီး မိၢ်လဲၤကဝဲၤအီၣ်ကဒံကဒါန့ၣ် အီၣ်ညၣ်ဖိလၢအဘ့ၣ်လၢန့ၣ်ဘ့ၣ်ဒီးပက့ၤ အီၣ်သကိးမ့ၤနီၤ ဖိမုၣ်သးဟးဂီၤတဂ့ၤ ပဒီဖိမိၢ်အိၣ်ခံဂၤလီၤနီၤ နမ့ၢ်တအီၣ်သကိးမ့ၤဒီးမိၢ်ဘၣ်ဒုး မိၢ်အီၣ်မ့ၤတဂၤလီၤဒုး မိၢ်အီၣ်တလီၤဘၣ်နီၤ မိၢ်တဲအီၤ ဒီး ခိၣ်ဃိန့ၣ်သးဟးဂီၤတဂ့ၤ ဖဲန့ၣ်လီၤ အဝဲ အမိၢ်တဲမုာ်ထီၣ်က့ၤအသူၣ် အမိၢ်တဲမုာ်ထီၣ်က့ၤအသးတကၠိၢ်လီၤ ဝဲက့ၤအီၣ်မ့ၤ ဖဲန့ၣ်ဝဲက့ၤအီၣ်မ့ၤလီၤဒီး အီၣ်မ့ၤအီထံဝံၤ အိၣ်ဘှံးအိၣ်သါလီၤဒီး အဝဲ မံ မံသကိးဒီးအမိၢ်လၢမုၢ်ဝါဒီး အဝဲသ့ၣ်လီၤဝဲလၢစံာ်ပူၤကျိာ်ပူၤလၢလူဝဲတၢ်ဖိတၢ်လံၤအထံသဲး, ဖဲန့ၣ်လီၤဒီး မၤဝဲဒီးအကျိာ်ဖိတက့ၢ်ဒီး လူတၢ်ဖိတၢ်လံၤအထံလီၤဒီး ဝံၤဘျီမုၢ်ဟါလီၤဒီး ဟဲက့ၤဒဲးဃာ်အဝဲတၢ်ဒိးတၢ်လၣ်သ့ၣ်မးနီၤ, တၢ်လီၤ, ဟဲက့ၤဒဲးဃာ်အဝဲဝံၤဘျီန့ၣ်လီၤ, အဝဲ ဃ့ကဒိၣ်ထီၣ်ဝဲ, ဃ့ကဒိၣ်ထီၣ်ဝဲဘျီဒီး အဝဲဖဲန့ၣ်တနံၤန့ၣ် အဝဲအမိၢ်တဲအီၤ ဖိမုၣ်လဲၤဆါတၢ်ဃီ တဘၣ်သးဟးဂီၤတဂ့ၤ တဘၣ်ဆိကမိၣ်နီတမံၤ တဘၣ်မဲာ်ဆှးတဂ့ၤ, တၢ်လၢပမဲာ်ဆှးန့ၣ် ပဃုဖဲတကး အမိၢ်တဲအီၤ, ဖဲန့ၣ်လီၤဒီး အဝဲဒိကနၣ်အမိၢ်က့ ဖဲန့ၣ် အဝဲဒိကနၣ်မ့ၢ်လီၤ ဝဲတီထီၣ်ဝဲတၢ်ဒိး တီထီၣ်ဝဲတၢ်ဒိးလဲၤဝဲ, ဝဲလဲၤကၠီၤဆါဝဲ, ဝဲလဲၤဆါဝဲလဲၤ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 ဆါတၢ်ဒိးန့ၣ်ဒုးလၢာ်က့နၤပှၤ, တဘၣ်နီတမံၤယဲၢ်ဘၣ်နၤနံၤညါန့ၣ် ပှၤအဝဲန့ၢ်စ့လီၤဒီး အဝဲသးခုယဲၢ် ဖဲန့ၣ် တနံၤန့ၣ်တဘၣ်နီတမံၤလၢၤဘၣ်, အဝဲလဲၤဟီဒုးတလဲၤလၢပှၤဟံၣ်တဖျၢၣ်န့ၣ် အမဲာ်ညါလၢပှၤလဲၤဝဲလၢတၢ်လီၢ်ဃၣ်ကတီၤလီၤဒီး အဝဲ လဲၤကၠီၤဆါဟါန့ၣ် အဝဲတၢ်ဒိးတၢ်လၣ်လၢာ်လီၤဟဲက့ၤလီၤဒီး ပှၤသူၣ်ခုသးခုက့ ပှၤတၢ်ကိၢ်ယဲၢ် တၢ်ကိၢ်လီၤဒီး ဟဲက့ၤလီၤ ဟဲက့ၤအိၣ်ဘှံးဝဲလၢချၢၣ်ကဒုလာ်န့ၣ်နီၤ, ဟဲက့ၤအိၣ်ဘှံးဝဲလၢချၢၣ်ကဒုလာ်လၢသ့ၣ်ကဒုလာ်တလိၣ်န့ၣ် ပှၤ ကျီလီၤဃာ်ဝဲသ့ၣ်ခိၣ်ဆၢၣ်ဝါခိၣ်ဆၢၣ်သဲး ဖဲန့ၣ် သ့ၣ်တရ့ဝါတရ့သဲးအိၣ်က့ အကဒုဂ့ၤက့နီၤ, ပှၤတၢ်ဘၣ်ဖဲမုၢ်ထူၣ် မုၢ်ပကထူၣ်အီၤန့ၣ် ပှၤတၢ်ကိၢ်အသးက့နီၤ, ဖဲန့ၣ်ပှၤပာ်ဃာ်ဝဲဒၣ်ထံဒဲးနုၢ်တဖျၢၣ်ဖဲန့ၣ်, ပှၤပာ်ဃာ်ဝဲဒၣ်ထံဒဲးနုၢ်တဖျၢၣ်လီၤဒီး ပှၤဝဲတၢ်ကိၢ်သးလီၤဝဲ ဆ့ၣ်နီၤအိၣ်ဘှံးနီၤ ပာ်လီၤဝဲဒၣ် ကသိးအလံၤပၢ်ဖဲန့ၣ် ပာ်လီၤဝဲဝံၤဘျီဒီး အဝဲဝံဝါဝဲသးဒီး အဝဲဖးကမၣ်က့န့ၣ် ဝံဝါဝဲသး, ဝံဝါဝဲသးတကၠိဖိဘျီဒီး ပှၤ အီထံအီထံဝံၤဘျီဒီး ဆ့ၣ်နီၤအိၣ်ဘှံး, ဆ့ၣ်နီၤအိၣ်ဘှံးတကၠိ, ဆ့ၣ်နီၤအိၣ်ဘှံးတကၠိဖိလီၤဒီး တၢ်ပိာ်ခွါအိၣ်တဂၤယဲနၤ ပှၤတၢ်ပိာ်ခွါတဂၤန့ၣ် သ့သ့ဘၣ်ဘၣ် တၢ်ပိာ်ခွါအိၣ်တဂၤန့ၣ် အိၣ်ဟဲလီၤလၢဟဲအိၣ်လၢအိၣ် တဲဝဲဒၣ်, တဲဝဲဒၣ်ဝဲဒ့မုၣ်ဖီဂီၤ တဲဝဲဒၣ်, အံၤအဝဲ နၢ်ဟူပထံၣ်ဝဲဖုးဝဲသး, တဲဝဲဒၣ် တၢ်ဂၤကၠီကပီၤမး တဲဝဲဒၣ်, ကၠီကပီၤ တဲဝဲဒၣ်, ဒီးကၠီကပီၤ, ဒီးနဟဲမၤကၠီမၤစးဒီး နတ အဝဲတဲဆိတၢ်ဒီးပကၠီပစး နဟဲကိးလၢ ခီၣ်ထံးဒ်ပှၤဖုးဘၣ်ညီသးဒီး တဲဝဲဒၣ်, ဒ့မုၣ်ဖီဂီၤ တဲဝဲဒၣ်, နအိၣ်ဘှံးအိၣ်သါတဂၤလၢ် တဲဝဲဒၣ်, ကၠီတနံၤညါ တဲဝဲဒၣ် ယလဲၤကၠီၤဆါတၢ်ဒိးတၢ်လၣ်ဝံၤဘျီဒုး ယဟဲက့ၤတၢ်ကိၢ်သးဘျီဒုး အိၣ်ဘှံးမးဖဲဖဲမး, ပှၤဖဲဖဲန့ၣ်ဒုး အိၣ်ဘှံးလီၤဒီး တဲဝဲဒၣ် ဖဲန့ၣ် ကၠီကပီၤတဲအီၤလၢ အဝဲဒ့မုၣ်အဝဲ ဆ့ၣ်နီၤအိၣ်ဘှံးတကိးနၤဖဲအံၤသ့ကီးက့န့ၣ်, တသ့မး တဲဝဲဒၣ် ဖဲန့ၣ်ဆ့ၣ်နီၤဘျီဒီး ပှၤအဝဲလဲၤတဲဒၣ်ဒီး တတဘၣ်ဝဲနၢ်ဟူဘၣ်မးန့ၣ်နီၤ အဝဲကၠီကပီၤန့ၣ်, ပှၤဝဲတဲလီၤ တဲဝဲဒၣ် ဒ့မုၣ်ဖီဂီၤ ကၠီအဲၣ်ဒိးတဲတမံၤနၤ တဲဝဲဒၣ်, ဖဲန့ၣ်လီၤဒီး နီၢ်ဖီဂီၤဒုးတဲအီၤလၢ အဝဲကၠီတဲဒီးတဲယၤမ့ၢ်ယၤကၠီပီၤ, ပကဲဒၣ်ပှၤဒူဖိတဝီဖိဖဲဖဲအံၤတပူၤဃီ လီၤဒီး ဘိၣ်သးတဲတမံၤဒီးတဲယၤပှၤ တဲဝဲဒၣ် ဒီးမ့ၢ်နာ်က့သးပှံၢ်ယၤတဂ့ၤအီၤ, နမ့ၢ်တဲဒၣ်လၢလီၤသးပှံၢ်ယၤဒုးသးပှံၢ်ဝဲလဲၣ်နၤ ကၠီတဲဝဲဒၣ်, နမ့ၢ်တဲဒၣ်လၢ မ့ၢ်လီၤသးပှံၢ်ဒုးပမၤဘၣ်ယၤတဲ, မ့မ့ၢ်ယၤဃီဒုးတဲဝဲဒၣ် ကၠီယသးပှံၢ်ပှၤကညီတသ့ဘၣ်, ယဲယတၢ်အိၣ်မူအပတီၢ်လၢကဘၣ်သးပှံၢ်ပှၤကညီကဘၣ် အဝဲသူၣ်ဒိၣ်သးဟ့ပှၤကညီဒုး အဝဲအလီၢ်တအိၣ်ဘၣ်နီၤ, အခိၣ်ဃိန့ၣ် ပကွၢ်ဒီးပစိၤပဃၣ်ဒီးပတၢ်အိၣ်မူအံၤဒုး ပဘၣ်သးပှံၢ်ပှၤကညီ ပဘၣ် မိၢ်ပှၤကညီဒုးအလီၢ်တအိၣ်ဘၣ်မးနီၤ, မ့မ့ၢ်ယၤန့ၣ် ကၠီကတဲနၤယၤ တဲဒၣ်, ဖဲန့ၣ်လီၤဒီး အဝဲဖီၣ်ထီၣ်ဝဲဒၣ်နီၢ်ဖီဂီၤအစုလီၤဒုး အဝဲနၢမူဝဲဆွံ, ပှၤဝဲနၢမူဝဲဆွံလီၤဒုး ပှၤတဲဝဲဒၣ် ဒ့မုၣ်ဖီဂီၤ ပှၤကၠီအဲၣ်ဘၣ်နၤနၤ တဲဝဲဒၣ် ကၠီသးအိၣ်ဘၣ်နၤတပှၢ်ကတၢၢ်နၤ တဲဝဲဒၣ်, ပှၤနဒိၣ်တၢ်ပိာ်မုၣ်ဒုးလီၤအဲၣ်ဂ့ၤမးလၢကၠီဂီၢ်ဒုး ပှၤဒိၣ်တၢ်ပိာ်မုၣ်လၢကၠီဂီၢ်ဒုး ပှၤ လီၤဂာ်မးလၢနၢ်သမံမုၣ်နၤ တဲဝဲဒၣ်, တဲဝဲဒၣ်ကၠီဒီးတၢ်ကိၢ်ဒီးတၢ်ကဲ ဟးတဲနၢ်စိၤဒၣ်ယၤန့ၣ်တဂ့ၤ, ပကဲထီၣ်ပှၤဒူလၢာ်ခိၣ်ဖိဒီး ပကလီၤဂာ်ပှၤဒူလၢာ်ခိၣ်ဖိယၤနၤ တဲဝဲဒၣ်, ဒီးပကလီၤဂာ်လၢနၢ်သမံမုၣ်နၢ်သးဒီးယၤလဲၣ်နၤ နဂၤတဲဝဲဒၣ်, အဝဲ ပ ခဲအံၤဒုး ဘၣ်ဃးလၢတၢ်အဲၣ်တၢ်ကွံယၤ ဘၣ်ဃးမတၤဒ် ယခိၣ်နူာ်ပူၤတအိၣ်ဒံးဘၣ် ကၠီတဲဝဲဒၣ်, ယတၢ်အိၣ်မူယဘၣ်မၤအီၣ်တနံၤဂီၢ်တနံၤဂီၢ်, တဘျီတခီၣ်ဒီး ယဘၣ်ကွၢ်ဆၢၣ်မဲာ်ဘၣ်, ဖဲန့ၣ်ဘျီဒီးတဲဝဲဒၣ် နဒ်ဟ့ၣ်ကၠီတၢ်အဲၣ်ဘၣ်ဒီး ပှၤကၠီက့ၤတမုာ်ဘၣ်နၤ တဲဝဲဒၣ်, ပှၤဖဲန့ၣ်ဘျီဒုး အဝဲဆိကမိၣ်ဝဲဒၣ် ကဖိးဃူကဖီၣ်ဆူၣ်ဝဲဒၣ် နီၢ်ဖီဂီၤသုနီၤ, ကဖိးဆူၣ်ဝဲဒၣ်နီၢ်ဖီဂီၤဘျီ တကၠိဖိလီၤန့ၣ် အဝဲ ကၠီထံခုၣ်န့ၣ် အဝဲ တကၠိဖိကၠီထံခုၣ် ဟဲက့ၤနီၤ ပှၤကၠီထံခုၣ်ဘၣ်လၢလဲၤဒၣ်ဟဲက့ၤ, ကၠီထံခုၣ်ဒီးနီၢ်ဖီဂီၤဒီးလၢညါဒုးရ့လိာ်သးဖးယံာ်လံက့ၤ သ့ၣ်ညါသ့ၣ်ကိးလီၤဒုးလိာ်သးလၢ ကၠီထံခုၣ်ဂီၤဒီးဘၣ်လၢလဲၤဃုဖံးလဲၤဃုမၤသုနီၤ, အဝဲအိၣ်မၤကၠီမၤစး အဝဲဟဲက့ၤဘျီ, အဝဲကိးဝဲဒၣ် ဝ့ၢ်ဒ့မုၣ်ဖီဂီၤ, ဝ့ၢ်ဒ့မုၣ်ဖီဂီၤ, ဖဲန့ၣ်လီၤဒီး ဒ့မုၣ်နီၤဖီဂီၤဃၣ်ဃီၤအခိၣ်လီၤဒီး အဝဲထံၣ်ဝဲလၢကၠီၤထံခုၣ်, တဲဝဲဒၣ်ကၠီၤခုၣ် နဟဲက့ၤလံဧါ တဲကၠီၤခုၣ်. ဖဲန့ၣ်လီၤဒီး အံၤ ထံၣ်ဘၣ်နသးခုညါကၠီၤခုၣ်ဘျီဒီး နီၤဖီဂီၤလဲၤဃ့ၢ်ဃီၤဝဲဒၣ်လၢကၠီၤထံခုၣ်အအိၣ်န့ၣ်, လဲၤဃ့ၢ်ဃီၤဝဲဒၣ်လၢကၠီၤထံခုၣ်အအိၣ်ဘျီဒီး တဲဝဲဒၣ်ဒ့မုၣ်နမၤယါလီၤ, အဝဲ တနံၤညါ နမၤလၢ ကျဲပိၢ်ကျဲကပၤလၢကျဲခိၣ်ကျဲဃၢၤအီၤ, တၢ်တဂၤန့ၣ်မတဂၤလီၤ, တၢ်တဂၤန့ၣ်မၤဘၣ်လၢမ့ၢ်ကၠီကပီၤလီၤ တဲဝဲဒၣ်, အဝဲနတနီၣ်ဘၣ်လီၤ တဲဒၣ်, ဖဲန့ၣ် ဒီးအဝဲတဲကၠီကပီၤန့ၣ်, တဲဝဲကၠီနလဲၤတၢ်လီၤမၢ်နၤတမီၢ်လီၤ တဲဝဲဒၣ်, နလဲၤဒုး တၢ်မုာ်ဘၣ်နလဲၤအသုးဆိကမိၣ်သးလၢန့ၣ်, ဒီးအဝဲဖဲန့ၣ်ဘျီဒီး နီၢ်ဖီဂီၤသံကွၢ်ယၤန့ၣ်လၢကၠီကပီၤ အဝဲ ကၠီၤထံခုၣ်ဒုးတဲဝဲဒၣ်လၢ ဒ့မုၣ်မၤတဘၣ်ဘၣ်, တၢ်ပကဲထီၣ်ပှၤကညီ ပတၢ်တအိၣ်တယၢၤ ပတကူတလၢဒုး ပဘၣ်ဃုဖံးဃုမၤလီၤ တဲဝဲဒၣ်, ပမ့ၢ်တဃုဖံးဃုမၤဘၣ်ဒုး ပမိၢ်ပပၢ်ဒုးမၤန့ၢ်ပှၤတလၢပှဲၤဘၣ်နီၤ, အၢမ့ၢ်ကီၢ်က့ၤ, ဖဲန့ၣ်ဘျီဒီးလၢန့ၣ် အဝဲကၠီကပီၤကွၢ်ကၠီလီၤဝဲဒၣ် နီၢ်ဖီဂီၤဒီး ကၠီၤထံခုၣ်ဒုး အသူၣ်ကိၢ်လိာ်အသးကိၢ်လိာ်အီၤဘျီဒီး ပှၤ ကၢထီၣ်ခံက့ၤသွးနီၤ တဲဝဲနီၤ က့ၤ ခးထီၣ်ခံ ခးထီၣ်ခီ ကၠီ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 က့ၤ, က့ၤလီၤက့ၤဘျီဒီး က့ၤဝဲန့ၣ် က့ၤလီၤ, က့ၤဘျီဒီး အဝဲ လီၢ်ခံဘျီဒီး အဝဲကၠီၤထံခုၣ်ဒီး နီၢ်ဖီဂီၤပိာ်လီၤသးခံဘျီဒီး အဝဲသ့ၣ်က့ၤ က့ၤတဂၤလၢဒီး ဒီးက့ၤ က့ၤထီၣ်ပိာ်လီၤလီၤဒီးက့ၤ က့ၤလီၤ တနံၤန့ၣ်ဘျီဒီးက့ၤ တဂၤဟံၣ်တဂၤဃီ တဲဝဲဒၣ်လၢ နီၢ်ဖီဂီၤဒုးတဲဘၣ်ဝဲဒၣ် ကၠီၤထံခုၣ်န့ၣ် ကၠီၤခုၣ် တဲဝဲဒၣ် မဲာ်ချံမဲာ်ဒၣ်ဒီး ဟဲဟးအိၣ်တကိးဝဲပှၤယံၤနီၤ, ဟဲဟးအိၣ်တကိးဒီး ဟဲအိၣ်တကိးယၤဖဲန့ၣ်, လီၢ်ခံဘျီဒီး နီၢ်ထံခုၣ်ဒီး နီၢ်ဖီဂီၤဒီး ကၠီၤထံခုၣ်ခံဂၤန့ၣ် ရ့လိာ်သး ယံာ်ထီၣ်ဘူးထီၣ်အါထီၣ်ဘျီဒီး ယံာ်ဘျီဒီး ပှၤသူၣ်အိၣ်သးအိၣ်ဘၣ်လိာ်သးတဂၤဒီးတဂၤ ဘၣ်မဲာ်လိာ်သးက့နၤ, ဘၣ်ဆၣ်န့ၣ် က့ၤတဲလိာ်သးတဘူၣ်ဒံးဘၣ် ဖဲန့ၣ်ဘၣ်တနံၤန့ၣ် ဖဲလၢ နီၢ်ဖီဂီၤန့ၣ် ဆ့ၣ်နီၤအီၣ်မ့ၤဒီးအမိၢ်န့ၣ်ဘျီဒီး အဝဲ ကၠီၤထံခုၣ်န့ၣ် ဟဲဟးအိၣ်ဃဲ ဟဲဘျီဟဲတကိးဝဲလၢဟံၣ်ခီၣ်ထံးန့ၣ် ဟဲကိးဝဲ ဝ့မုၢ်ဂၤ ဝ့မုၢ်ဂၤ ဝ့ဒ့မုၣ်ဖီဂီၤ, ဒီးအၢ မတၤတဂၤလီၤ ယၤလၢကၠီၤထံခုၣ် ဖဲန့ၣ်လီၤမုၢ်ဂၤတဲအီၤလၢ ဒီးဟဲထီၣ်လၢဟံၣ်ပူၤသု ထီၣ်လၢဒၢးပူၤသု ဖိဒိၣ်ခွါတဲဝဲဒၣ်, ဖဲန့ၣ်လီၤဒီး နီၢ်ဖီဂီၤဒုးကိးထီၣ်ဝဲဒၣ် အၢ ကၠီၤခုၣ်ဟဲထီၣ်လၢသု ကၠီၤခုၣ်ထီၣ်လၢဟံၣ်ပူၤသု ဖဲန့ၣ်လီၤ လဲၤထီၣ်ဝဲလဲၤထီၣ်ဘျီဒီး အၢ ဘၣ်လၢသုအီၣ်မ့ၤအီထံ, ဖဲန့ၣ်ဘျီဒီး အဝဲတပိၢ်တကိးတဲသကိးဝဲဒၣ် မ့မ့ၢ်နီၢ်ထံခုၣ် အဝဲနီၢ်ဖီဂီၤအမိၢ်ဒုးစံးဝဲဒၣ် ကၠီၤထံခုၣ်န့ၣ် တဲဝဲဖိဒိၣ် တဲဝဲဒၣ်, နလဲၤဃုဖံးဃုမၤမ့ၢ်အဘၣ်ထံၣ်ဘၣ်တဲာ်ဘၣ်တီၤ မ့ၢ်အဘၣ်တကဲးဝဲဧါ တဲဝဲဒၣ်ဒီး အၢ မုၢ်ဂၤဧၢ တၢ် ပလဲၤဃုဖံးဃုမၤဒီး တဘျီဘျီဒီးဘၣ်တကဲး တဘျီဘျီဒီးဘၣ် အတဲအတီၤက့ဘၣ်, တဲနဟဲက့ၤကၠီၤဘၣ်စ့ဖးက့ဧါသု, အၢ တဲဝဲမုၢ်ဂၤ တအါဘၣ် တဲဝဲဒၣ်, ဒီးပလဲၤဒီးတၢ်မၤအိၣ်တဘျီတအိၣ်တဘျီ တၢ်ပကဲပှၤကုပှၤဃၣ်မ့ၢ်ဒီး ပှၤပျဲၢ်မ့ၢ်ဒီး တဘျီခီဒီးပှၤတၢ်မၤမ့ၢ်လၢာ်ဘျီဒီး အဝဲဘၣ်ဃုလၢသီတဘျီခီတအိၣ်က့ဘၣ်, ဟဲက့ၤကၠီၤက့တအါက့ဘၣ်မး တဲဝဲဒၣ်, ဟဲက့ၤဟ့ၣ်လီၤဘၣ်မိၢ်မိၢ်ပၢ်ပၢ် တစဲးတမှဲၤ တအါတစှၤက့ဘၣ်မး တဲဝဲဒၣ် ဖဲန့ၣ်ဘျီဒီး အဝဲပိၢ်တကိးတဲသကိးလီၤ အဝဲ နီၢ်ဖီဂီၤအမိၢ် မုၢ်ဂၤနီၢ်ဃံလၤန့ၣ် ကွၢ်စံၣ်လီၤဝဲဒၣ်အဖိမုၣ်နီၢ်ဖီဂီၤဒီး ကၠီၤထံခုၣ်ဒုး ဖျါလီၤဝဲခိၣ်ကျဲးကျဲးကျဲး နံၤကမှံထီၣ်မွဲမွဲမွဲ, ဖဲန့ၣ်ကၠီၤထံခုၣ်စံးဝဲမုၢ်ဂၤ နဖျါခိၣ်ကျဲးကျဲးကျဲးန့ၣ် နံၤကမှံထီၣ် မ့ၢ်နဆိကမိၣ်ယၤမတၤလဲၣ် အၢ တဲမုၢ်ဂၤတဲဆိကမိၣ်နီတမံၤဘၣ်မး တၢ်မ့ၢ်သးမ့ၢ်ကွၢ်ဒုး သုဒီသကိးခံဂၤအံၤဒုး သဟးပိာ်လိာ်သးခံဒီး အံးထွဲကွၢ်ထွဲလိာ်သးက့မး န့ၣ်မး ကွၢ်ဒီးသုလီၤဂာ်မး ဒီပုၢ်ဝဲၢ်ယဆိကမိၣ်ဒီးယဖိမုၣ်ဒုး အဝဲအဒီပုၢ်ဝဲၢ်ခွါမ့ၢ်အိၣ်နီတဂၤဒီး ဖးလဲၣ်ယန့ၣ်မး သးမ့ၢ်ဆိကမိၣ်ယန့ၣ်ဟီလီၤ တဲဝဲဖဲလီၢ်ခံဘျီဒီး ကၠီၤထံခုၣ်န့ၣ်တဲတၢ် မုၢ်ဂၤနဟးဆိကမိၣ်ရီတၢ်တဂ့ၤအီၤ တဲဝဲဒၣ်, ယၤန့ၣ်ယရ့နဖိမုၣ်ဂ့ၤဂ့ၤလီၤ တဲဝဲဒၣ်, သးသ့ၣ်ညါလံအဖိဒိၣ်န့ၣ် ရ့ဖိမုၣ်ဂ့ၤဂ့ၤန့ၣ်, ဖဲန့ၣ်ဘျီဒီး အဝဲသ့ၣ်တဲသကိးတၢ်မူတူမူတူယံာ်ယံာ်လီၤဒီး မုၢ်ဂၤ နီၢ်ဃံလၤတဲဝဲဒၣ်ဖိဒိၣ် တဲဝဲဒၣ်, အဝဲမုၢ်ဂၤ တဲသကိးနၤ မုၢ်ဂၤအီၣ်ခီခီ မုၢ်ဂၤစုဃ့ထီခီၣ်ဃ့ထီလၢလံ ဖီခိၣ်န့ၣ် ကလဲၤသ့ၣ်ဃၢၤလီၤဘံၣ်လီၤခီလံ, သ့ၣ်ဃၢၤသ့ၣ်ဃၢၤ, ယသ့ၣ်ဃၢၤဘျီအိၣ်တ့ၢ်လၢနီၢ်ဖီဂီၤဒီး ကၠီၤထံခုၣ်ဒုးတဲသကိးတၢ်မူတူမူတူလီၤလီၤခံ အဝဲသ့ၣ်ကဲထီၣ်ဝဲဒၣ် တၢ်အဲၣ်တီဝဲန့ၣ် ယံာ်ယံာ်ဘျီဒီး ပတဲမး ပှၤတဲဝဲ ပှၤသးပှၢ်တဲဝဲတၢ်ဆံၣ် ဒီးအံသၣ်ဒုး နပာ်ဃုာ်ဒုး အထံမ့ၢ်တထီၣ်ဘၣ်ဒုး တဲတဘျီမးန့ၣ်မး, ယံာ်ဘျီဒုး ဘၣ်မဲာ်လီၤသးဘျီဒုး ယံာ်ဘျီဒုး ကအဲၣ်လီၤသးကဒံကဒါ အဝဲဖဲန့ၣ် ကၠီၤထံခုၣ်န့ၣ် ကိးဆ့ဝဲဒၣ် နီၢ်ဖီဂီၤန့ၣ်လၢစံာ်ပျီ အဝဲခံလီၤစံာ်ပျီဃၢၤန့ၣ် ဖဲန့ၣ် ကိးဆ့ဝဲဒၣ်, ကိးဆ့ဝဲဒၣ်ဘျီဒီး လဲၤထံၣ်လိာ်သးဖဲန့ၣ်, ဖဲန့ၣ်ဘၣ်ဖဲလၢ တၢ်တနံၤန့ၣ် နီၢ်ဖီဂီၤန့ၣ် လဲၤမၤတၢ်ဒီးအမိၢ်လၢ လၢကျိးပူၤလၢဃုာ်ပူၤကျိးပူၤဝံၤလၢမုၢ်ဟါလီၤဟဲက့ၤန့ၣ် မုၢ်လီၤနုာ် ထီၣ်ကဲးကဲးန့ၣ် အီၣ်မ့ၤအီထံဝံၤလီၤတဲာ်အဝဲ နီၢ်ဖီဂီၤန့ၣ် စံးဝဲဒၣ်အမိၢ်န့ၣ် တဲဝဲဒၣ်မိၢ်, တၢ်မိၢ်လဲၤဟးဘၣ်ယသးလၢကၠီၤထံခုၣ်ဟံၣ်တထံၣ်, အမိၢ်တဲဒီးပိာ်မုၣ်ဒီး နဟးလၢပှၤဟံၣ်န့ၣ်ဂ့ၤဧါ တဲဒၣ်တၢ်, ကၠီၤထံခုၣ်ဒီးရ့ဒီးပှၤမုၣ်ဂီၢ်က့ၤ တဲဝဲဒၣ်အမိၢ် ဖဲန့ၣ်အဝဲသ့ၣ်ခံဂၤန့ၣ် ပာ်တၢ်အဲၣ်တီ မဲာ်ဘၣ်နၢ်ထူၣ်လိၤလိာ်သးဘျီ တဲပၠးအမိၢ်ဘၣ် မ့ၢ်တဲပၠးအမိၢ်န့ၣ် ဘၣ်ယိၣ်အမိၢ်တအဲၣ်ဘၣ်ယၤန့ၣ်မး, ဖဲန့ၣ်အဝဲတတဲပၠးအမိၢ်ဘၣ်, တတဲပၠးအမိၢ်ဘၣ်ဘျီ အဝဲတဲ ကလဲၤဟးလၢ ကလဲၤဟးဝဲ အမိၢ်တဲဒီးလဲၤဟးဒီးလဲၤဟးဂ့ၤဂ့ၤယါဖိမုၣ်နီၤနီၤ, လဲၤဟးလီၤလဲၤဟးဝဲဂ့ၤဂ့ၤန့ၣ်, အဝဲဘျီဒီး အမိၢ်ပျဲလီၤလဲၤဝဲန့ၣ် လဲၤလီၤ အဝဲအုၣ်လီၤအမိၢ်တနၤ အဝဲလဲၤ ဝဲလဲၤလီၤလဲၤဆ့လိာ်သးဒီး ကၠီၤထံခုၣ်လၢ စံာ်ပျီခံလီၤ လၢအဝဲ ကိးဝဲတခီ လံၣ်ဘ့တထူၣ် ဖဲလၢ်လၢအဝဲတၢ်တဒၢန့ၣ်ဖဲန့ၣ်, ဖဲန့ၣ်ဘျီဒီး အဝဲတၢ်တဒၢနာ်က့သ့ၣ်အိၣ်ဒီးကျဲယနၤဖဲန့ၣ်, ပှၤတ့ထီၣ်ဝဲဒီးတၢ်အိၣ်ဘှံးလီၢ်တစဲးဖဲန့ၣ်, အဝဲသ့ၣ်ခံဂၤဒီးဆ့လိာ်သးလီၤ လဲၤဆ့ၣ်နီၤတဲသကိးတၢ်ဖဲန့ၣ်ဃဲ လဲၤဆ့ၣ်နီၤတဲသကိးတၢ်ဖဲန့ၣ်လၢညါခါန့ၣ် မ့ၢ်ဘၣ်တဲန့ၣ် အဝဲတၢ်လၢ ကၠီကပီၤန့ၣ် ဖဲအဝဲထံၣ်ဝဲဒၣ် နီၢ်ဖီဂီၤဒီးကၠီၤထံခုၣ် ပျဲလီၤသးခံတနံၤဝဲဖဲန့ၣ် အဝဲသးတမုာ်ဘၣ်, အဝဲမိၢ်န့ၢ်ဝဲဃဲလီၤ, ဖဲန့ၣ်မိၢ်န့ၢ်ဝဲဃဲလီၤ အဝဲအိၣ်ဒီးအသမူသကိးက့နၤန့ၣ်, အဝဲရ့လိာ်သးသမူသကိးအိၣ်တဂၤခံဂၤက့ဖဲန့ၣ်, ပှၤတၢ်န့ၣ် အဝဲ တဲဘၣ်ဝဲဒၣ်သကိးလၢအမုာ်ဒီး အဝဲသ့ၣ်ဖဲန့ၣ်ခါပှၤကညီဖဲန့ၣ် အီတၢ်ထံနၤ, အီသကိးတၢ်ထံသ့ၣ်မတၤပှၤမုာ်လိာ်သးက့ဖဲန့ၣ်, မုာ်လိာ်သးက့ဘျီ တၢ်ကၠီကပီၤဃီဒီး ဘၣ်ပၠးလၢသဝီသးပှၢ်ဖိခွါဒီးနၤပှၤ, ဘၣ်ပၠးသဝီသးပှၢ်ဖိခွါလီၤ အဝဲကဲဒီးသဝီသးပှၢ်ဖိခွါဖဲန့ၣ်, ပှၤဖဲန့ၣ်ဘျီ ဖုအဝဲတတဲအပၢ်က့ဘၣ် ဖဲန့ၣ်အဝဲ မၤ ဘျီဒီးအဝဲတဲသကိးန့ၣ် သုဟးကွၢ်စုၣ်ဝဲဒၣ် ကၠီကပီၤ အဝဲကၠီၤထံခုၣ်ဒီး နီၢ်ဖီဂီၤခံဂၤန့ၣ် မ့ၢ်အမဲာ်ထူၣ်ဘၣ်ဘျးလိာ်သး မ့ၢ်အကလီၤတလံၣ်တပျၢ် အိၣ်ယၤနၤ ဟးကွၢ်စုၣ်ဝဲဒၣ်မ့ၢ်ပျးလိာ်သးခံနာ်က့တဲပျဲယၤနီၤ, မ့ၢ်ထံၣ်တၢ်လီၤတိၢ်လီၤဆီန့ၣ်ပှၤခံဂၤန့ၣ်, ဘျီန့ၣ်ဖဲန့ၣ်အဝဲ တၢ်သမူသကိးလီၤဒုး ရ့လိာ်သးလီၤဒုး မုာ်လိာ်သးက့ မ့ၢ်ထံၣ်လီၤတၢ်တမံၤတမံၤဒီး ဟးက့ၤတဲပျဲလီၤကၠီကပီၤလီၤနီၤ, ပှၢ်ကၠီကပီၤန့ၣ် ပှံၤဒီးအဝဲကၠီၤထံခုၣ်ဒိၣ်မးဒိၣ်လီၤနီၤ, တၢ်န့ၣ်ဘၣ်တနံၤန့ၣ်နီၤ အဝဲ တၢ်တနံၤန့ၣ်လီၤဒုး ကၠီၤထံခုၣ်ဒီးနီၢ်ဖီဂီၤလဲၤဆ့လိာ်သးန့ၣ်, လဲၤဆ့လိာ်သးန့ၣ်ဘျီ အဝဲ ကၠီကပီၤအပျဲၢ်န့ၣ် အသမူသကိးန့ၣ် ထံၣ်ချုးဝဲ ထံၣ်ချုးဝဲဘျီ ဟးက့ၤတဲဘၣ်ဝဲဒၣ်ကၠီကပီၤန့ၣ်, ဟးက့ၤတဲဝဲဒၣ် တဲဒၣ်ဝဲခွါကပီၤ တဲဒၣ်ခွါကပီၤ လၢန့ၣ်နီၢ်ဖီဂီၤဒီး ကၠီထံခုၣ်ခဲန့ၣ် ဆ့ၣ်နီၤတဲသကိးတၢ်မ့ၢ်န့ၣ်ဃဲ တဲဝဲဒၣ် ခိးကွၢ်စုၣ်စါကွၢ်ဒ် မ့ၢ်ကအိၣ်ဝဲဖးယံၤဧါ, ကၠီကပီၤန့ၣ်တဲဝဲဒၣ်, မ့ၢ်အိၣ်ဝဲယံၤလၢမုၢ်နၤခီန့ၣ် ယကလဲၤသဲးဒ်တဲဝဲဒၣ် အဝဲကၠီထံခုၣ်အံၤ ကၠီထံခုၣ်တပျဲန့ၢ်ယလီၢ်ဘၣ် နီၢ်ကပီၤအံၤ, နီၢ်ဖီဂီၤအံၤ တအဲၣ်ယၤဘၣ် ယကမၤတလဲအဲၣ်ယၤ, ဖဲန့ၣ်ဘျီ ပနၢ်တကိးကွၢ်စုၣ်ကွၢ်စုၣ်ဝဲ မုၢ်ဟါလီၤတက့ၤဒံးဘၣ် တဲကိးတၢ်မုၢ်တုမုၢ်တု မုၢ်တုတု ဘၣ်ဖဲမုာ်လီၤ, ဘၣ်ဖဲမုာ်ထီၣ်ဘျီ ပှၤဖဲန့ၣ်လီၤဒုး အတကိးခံဂၤန့ၣ် ကွၢ်စုၣ်လီၤဒုး ပှၤကွၢ်တပ့ၢ်လၢၤဘၣ်တဲတကိး, တဲဒၣ်ယကက့ၤလီၤ အဝဲယၤဒုးပှၤခံဂၤတက့ၤနီတဘျီလီၤ တုၤမုၢ်ဟါလီၤယီယီလံဒီး ဖဲန့ၣ်ဘျီဒုး အဝဲ ကၠီထံခုၣ်ဒီးနီၢ်ဖီခဲဆ့ၣ်နီၤတဲတၢ်မုၢ်တုမုၢ်တုဘျီဒုး ဖဲန့ၣ်လၢလီၢ်ခံန့ၣ် ကၠီကပီၤန့ၣ် ဟဲကၠီဝဲဒၣ် ဒဲးဒီတဘ့ၣ်နီၤ, ဟဲပကၠီဝဲ ဖၢၣ်ပၠးဝဲမဲာ်သၣ်ဘၢ ဆွံလီၤလၢ ဟဲကကၠီဝဲကကၠီဝဲကကၠီဝဲဘျီ အဝဲ တၢ် ကၠီထံခုၣ်အီၤဒီး ပလီၢ်သူၣ်ပလီၢ်သး ဟဲဟဲဘျီဒုး ဆ့ၣ်နီၤတဲသကိးတၢ်ယိယိသးသးယါန့ၣ် ဘျီဒီး ကၠီကပီၤထူဝဲအချၢခံလီၤ လီၤအီထီဝဲန့ၣ် လီၤအီထီဝဲလီၤ ကၠီကပီၤဖုစၢၤလီၤ အဲၣ်ဝဲသးနါပှၢ်ထံၣ် တီတီသးပိၢ်ထီလၢ်အံၤ ကၠီထံခုၣ်သံ ပှၤကၠီထံခုၣ်တဲဝဲ ခွါကပီၤတဲဝဲဒၣ် နမၤယၤယၤအံၤဘၣ်လဲၣ် တဲဝဲဒၣ်, နနသူၣ်တယိာ်နသးတဘျၢလၢယဖီခိၣ်နီတကဲး တဲအချုးထံၣ်ခံထံၣ်ဒီး အသးသမူဟး သးသမူဟးထီၣ်လီၤ ဖဲန့ၣ်နီၢ်ဖီဂီၤဒုး ပှၤထီၣ်ဝဲဒၣ်ကၠီကပီၤမဲာ်သၣ်ဒုး မဲာ်သၣ်အူ မဲာ်သၣ်ချံးအိၣ်ညါ ဂီၤအူ မဲာ်သၣ်တနံၤကမှံနီတကဲးဘၣ်နီၤ ဖဲန့ၣ် တနံၤကမှံနီတကဲးဘၣ်ဘျီဒုး ဖဲန့ၣ်ဘျီဒုး ပှၤကၠီကပီၤဒုးသ့ၣ်ညါလီၤသးလီၤန့ၣ် အဝဲက့ၤနၤ ဝဲက့ၤဘျီဒုး အဝဲဆိကမိၣ်ဝဲဒၣ်လၢ နီၢ်ဖီဂီၤကွၢ်နီတဘၣ်ဘၣ်သ့ဖဲန့ၣ် ပှၤနီၢ်ဖီဂီၤဒုး အဝဲဒုး အိၣ်ဖဲဖဲလၢ ကၠီထံခုၣ်အကပၤန့ၣ် အဝဲဟီၣ်ဟီၣ်ဟီၣ်နာ်က့ ဟီၣ်ကိးပသူနာ်က့ မတၤ မၤတနၢ်ဟူလၢၤဘၣ်နီၤ, တနၢ်ဟူလၢၤလီၤဒုး ပှၤမၤတဘၣ်လၢၤဘၣ် ဖဲန့ၣ် မၤတဘၣ်လၢၤဘၣ်လီၤဒုး အဝဲ ဆိကမိၣ်လီၤတၢ်ဒုး ယက့ၤတုၤန့ၢ်ဘၣ် ပုၢ်သ့ၣ်ပုၢ်တန့ၢ်ယဲဘၣ်နီၤ, ဖဲန့ၣ်ဘျီဒုး အဝဲက့ၤလီၤဒုး က့ၤလၢတူပူၤတဝီပူၤလီၤဒုး အဝဲအမိၢ်န့ၣ်ခိးအီၤမုၢ်ဟါလီၤ ဟါလီၤလီၤ ဖိမုၣ်ဟဲက့ၤ, ဟဲက့ၤလီၤထံၣ်အီၤဖိမုၣ်န့ၣ်နီၤ ဆံးကးဘၣ်အၢဘၣ်သီထဲတၢ်သွံၣ်တၢ်ကၠီၤ, မ့ၢ်လီၤဒီးမဲာ်ထံမဲာ်နိဒီးဟီၣ်ဒီးယၢ သူၣ်တမုာ်သးတမုာ်နီၤ, မဲာ်တမုာ်နါတဆၢဘၣ်. ဖဲန့ၣ်လီၤဒုး အမိၢ်တဲအီၤလၢ ပှၤမိၢ်ထံၣ်အီၤလၢ မိၢ်ခိးသူၣ်ကိၢ်သးဂီၤက့နီၤ, ယဖိမုၣ်တဂၤဒီးတဲဝဲဒၣ်ဒီးကလဲၤဟးလၢကၠီၤထံခုၣ်အိၣ်ဒီးတကၠိၢ်ဖိဒီးနီၤ, လီၤမၢ်နီၤ မ့ၢ်ယံာ်ဘၢၣ်ဘၢၣ်န့ၣ် အမိၢ်ခိးဒီး အဝဲ အိၣ်ဆီဒၢဖဲန့ၣ်ဒီး ပနဲဒီးဖဲန့ၣ် အမိၢ်ဆ့ၣ်နီၤအိၣ်ခိးဝဲအီၤဖဲန့ၣ်ဃဲ, အမိၢ်ဆ့ၣ်နီၤအိၣ်ခိးအိၣ်ခိးဖဲဃီထံးခိၣ်န့ၣ်, လီၤကၠိၢ်ဖိအဖိမုၣ်ဟဲက့ၤပၢၢ်ထီၣ်လီၤ, တဲဝဲဒၣ်ဖိမုၣ် တဲဝဲဒၣ်, နဘၣ်အၢဘၣ်သီဒီး တၢ်သွံၣ်တၢ်ကၠီၤဒီးမဲာ်ထံမဲာ်နိဘၢၣ်ဘၢၣ်ညါဘၣ်မတၤလဲၣ်, ဖိမုၣ်တဲဝဲဒၣ်. ဖဲန့ၣ်အဖိမုၣ်တတဲအီၤဘၣ်, ယံာ်လီၤအဝဲကးကးကးလီၤ ဖိမုၣ်တဲအီၤ တဲဝဲဒၣ်, မိၢ်ဧၢ တဲဝဲဒၣ်, ကၠီၤထံခုၣ်တအိၣ်လၢၤဘၣ်, တဲဝဲ ကၠီကပီၤဒီး ပတသ့ၣ်ညါသ့ၣ်ခီက့ဘၣ်တဲ, ယၤဒီးကၠီကပီၤ, ယၤဒီးကၠီၤထံခုၣ်ဒီးဆ့ၣ်နီၤတဲသကိးတၢ် လၢ အဝဲတဝီဃၢၤဖဲန့ၣ် ပဆ့ၣ်နီၤပတဲသကိး, ကၠီကပီၤ ကၠီၤထံခုၣ်ဒီး အဝဲ ဒ်ယၤဒီးပအဲၣ်ဘၣ်လိာ်သးလံ, ဘၣ်ဆၣ်န့ၣ်ကတဲဖျါနၤဘၣ် ဆိကမိၣ်သးလၢ မုၢ်တနံၤပတၢ်လၢတၢ်ပှဲၤမ့ၢ်အိၣ်မးဒီး ပကတဲဖျါနၤ ဒီးပဆဲးလိာ်သးဒီးဟါညါအံၤဒီး ပဆိကမိၣ်လၢပကတဲဂၢၢ်တဲကျၢၤဒီး ကၠီၤထံခုၣ်နာ်က့ၤသ့ၣ်ပာ်လီၤသးလၢကလဲၤဃုကျိၣ်ဃုစ့ယ့ၤ တဲဝဲဒၣ်အခိၣ်ဃိန့ၣ်, ဘျီဒီး ကၠီကပီၤဟဲတတူၢ်ကလာ်ဒီး ထူလီၤတဲာ်မးဝဲဒၣ် ကၠီၤထံခုၣ်လၢလီၤဆ့ၣ်နီၤဖီခိၣ်ဒီးလီၤတဲာ်ဘျီဒီး အဝဲ တဖိဆဲးဝဲသးနါပှၢ်ဒီးဒီဘျီဒီး ကၠီၤထံခုၣ်တဲတၢ်ချုးဖျၢၣ်ခံဖျၢၣ်ဒီး အဝဲသးသမူဟးထီၣ်ဖဲန့ၣ်လီၤ. ကၠီကပီၤတဂၤန့ၣ် က့ၤဝဲန့ၣ် တဲဝဲဒၣ်, တဲဝဲဒၣ်ဖိမုၣ် တဲဝဲဒၣ်, အအိၣ်က့ဖဲလဲၣ် တဲဝဲဒၣ်အိၣ်လၢ တဲ, ဘျီဒီး နီၢ်ဖီဂီၤအမိၢ်မုၢ်ဂၤနီၢ်ဃံလၤန့ၣ်ဘျီဒီး ပှၢ်ဖဲန့ၣ်လဲၤစံၣ်ကိးဝဲဒၣ်ပှၤဟံၣ်ခိၣ်ဟံၣ်ဃၢၤသဲးဖဲန့ၣ်ဘျီဒီး လဲၤကွၢ်ဝဲလံနီၤ. ပှၤလဲၤကွၢ်ဘျီဒီး ကၠီၤထံခုၣ်သံနီၤ, ကၠီၤထံခုၣ်န့ၣ် တၢ်သါတအိၣ်ဒီး ကၠီၤထံခုၣ်အမိၢ်ဒီးလဲၤက့ၤ, လဲၤလၢပှၤကျါလီၤဒီးမဲာ်ထံဒီးမဲာ်နိဒီးဟီၣ်ဒီးယၢနီၤ. ပှၢ်ဒီးမဲာ်ထံမဲာ်နိဒီးဟီၣ်ဒီးယၢနာ်က့ၤမၤတဘၣ်ဘၣ်နီၤ. ဖဲန့ၣ်ဘျီဒီး ပှၢ်အဝဲ ဖဲန့ၣ်ကၠိဖိဃူထီၣ်ဝဲဒၣ်လၢ အဝဲဒီး ကၠီကပီၤအပၢ်နၢ်ပူၤနီၤ, ကၠီကပီၤအပၢ်နၢ်လီၤ ပှၤကတၢ်ကၠီကပီၤလၢဘၣ်အပၢ်ဟီန့ၣ် ဘၣ်ဘၣ်ကဲလၢဒူခိၣ်သဝီနၢ်ဒီးနၤဧၢ, ဖဲန့ၣ် ဘၣ်ဘၣ်ကဲဒူခိၣ်သဝီနၢ်လီၤဒီး ပှၤဖဲန့ၣ် ပှၤဘၣ်ဖံးစ့တၢ်ဂ့ၢ်ဘျီဒီး ပှၤဖဲန့ၣ်လီၤဒီးတဲဝဲလံနီၤ, ဖိဧၢ တဲဝဲဒၣ်နမၤ နမုၢ်နသကိးယၤလဲၣ် တဲဝဲဒၣ်, တၢ်ဘၣ်တမ့ၢ်ဘၣ်နီၢ်ဖီဂီၤဒီးပအဲၣ်ဘၣ်အီၤက့ၤ, ကၠီၤထံခုၣ်တဂၤဒီး အဝဲ နီၢ်ဖီဂီၤလဲၤအဲၣ်ကၠီၤထံခုၣ် ယဃ့အဲၣ်အီၤတဲအဲၣ်ယၤ, ယပၢယသးတန့ၢ်လၢၤဘၣ်နီၤ. ဖဲန့ၣ်လီၤဒီး ပှၤ ဖဲန့ၣ်မၤတဘၣ်လၢၤဘၣ်. ဖဲန့ၣ်လီၤဒီး မုၣ်ကနီၤဖိသၣ်ခွါတၢ်ဂ့ၢ်တၢ်ကျိၤလီၤဒီး ပှၤ ပှၤသးပှၢ်တဲဝဲဒၣ်နီၤ, ဖိသၣ်သွဲၣ်ကၠိဒုးသးပှၢ်ဘၣ်သွဲၣ်ပၢၤ, ဖဲန့ၣ် ဖဲန့ၣ်ပှၤဘၣ်ဖံးစ့က့ၤတၢ်ဂ့ၢ်တၢ်ကျိၤဘျီဒီး ပှၤတဲမုာ်တဲခုၣ်ထီၣ်က့ၤအသူၣ်အသးဘျီဒီး ကၠီၤထံခုၣ်အမိၢ်နာ်က့ၤတၢ် တမ့ၢ်ပှၤတၢ်အိၣ်တၢ်ယၢၤက့ဘၣ်ယါန့ၣ်ဒီး ဘၣ်ဟ့ၣ်အစု ဘၣ်ဟ့ၣ်အစု ဖဲန့ၣ်လီၤဒီး ပာ်ဝဲဒၣ်တၢ်သူၣ်မံတၢ်သးမုာ်န့ၣ် ဒီးပှၤဘှီဘၣ် ပှၤတဲမုာ်တဲခုၣ်ထီၣ်က့ၤအသူၣ်အသးဝံၤဘျီ မ့မ့ၢ်နီၢ်ဖီဂီၤဒီးသးတမုာ်ဘၣ်, သးတမုာ် အဝဲကၠီကပီၤဘၣ် ဖဲန့ၣ် ပှၤဖဲန့ၣ်ဟးက့ၤမံလၢမုၢ်နၤခီန့ၣ်, ပှၤဟးက့ၤမံနၤတချုးဝဲမံဘၣ်ခါဒီးဝဲမံ အဝဲဃ့ဘါထုကဖၣ်ကဒီး အဝဲဘါလီၤဃိဘါလီၤဝၣ်သဲးဝံၤဘျီဝဲမံ, အဝဲမံလၢမုၢ်နၤခီဒီး ဝဲမံမီၢ်ဝဲဒၣ်ဝဲက့ၤဝဲဒၣ်လၢတၢ်လီၢ်အိၣ်တတီၤအံၤနီၤ. အဝဲက့ၤခိၣ်တိဒုးတဲဝဲဒၣ်, က့ၤဝဲဒုးတၢ်ပျီလံယနၤ တဲဝဲဒၣ် ပှၤက့ၤဘၣ်ဝဲဒၣ်တၢ်ပျီပျီလါဟ့မုာ်ဒိၣ်မး တဲဝဲဒၣ်, က့ၤတကၠိၢ်ဖိဒီးနုာ်လီၤလၢသံၣ်ပူၤပှၢ်ပူၤတကၠိၢ်ဒီး က့ၤဘျီက့ၤက့ၤဒီးကၠိၢ်ဖိဒီးက့ၤတုၤလီၤလၢကဲသိးလၢ အိၣ်ဒီးဒဲးဖၠူဒဲးဖံဟါအိၣ်တကၠိၢ်ယဲ တဲဝဲဒၣ်, က့ၤထံၣ်လၢဖုဝါတပၤနၤဧၢ တဲဝဲတၢ်အိၣ်ခိးလၢကျဲပူၤန့ၣ်, တဲဝဲဒၣ်တၢ်ဖိဒိၣ်မုၣ်ဧၢ တဲဝဲဒၣ် နကလဲၤနကက့ၤဖဲလဲၣ်နၤ. ဖဲန့ၣ်နီၢ်ဖီဂီၤဒီးတဲဝဲဒၣ်, တဲဝဲဒၣ် ဖုဧၢ တဲဝဲဒၣ်, ယကလဲၤယကက့ၤဖဲလဲၣ် ယတသ့ၣ်ညါဘၣ်နၤ တဲဝဲဒၣ်. ပှၤယတသ့ၣ်ညါသး ယမ့ၢ်ယကလဲၤတုၤယက့ၤတုၤဖဲလဲၣ်ဒီး, အဝဲယ အိၣ်ဒီးယပိာ်ထီၣ်ကျဲဒီး မ့ၢ်ယကလဲၤတုၤက့ၤဆူလဲၣ် ယသ့ၣ်ညါက့ဘၣ်. နၤဒုးဖုသ့ၣ်ညါပာ်လံ တဲဝဲဒၣ် နကဘၣ်ဟဲလၢတၢ်လီၢ်အဝဲအံၤမး တဲဝဲဒၣ်. ခဲအံၤန့ၣ်နီၤ နဘၣ်ကီနဘၣ်ခဲမ့ၢ်ကလီၤ ပှၤဆိကမိၣ်ဆ့ ပှၤကွၢ်တလီၤနၤ တဲဝဲဒၣ်, တုၤဒၣ်လဲာ်လၢ အဝဲ နသမုၣ်သကိးတဝီတဖျၢၣ်ဃီဒီးနၤမးန့ၣ် အဲၣ်ဒိးကူၣ်သံကူၣ်ပှၢ် အဲၣ်ဒိးမၤဆူးမၤဆါနၤ အဲၣ်ဒိးမၤဟးဂူာ်ဟးဂီၤနၤနီၤ အဲၣ်မၤဟးဂီၤနသူးသ့ၣ်နလၤကပီၤတကးဒံးဘၣ်န့ၣ် အဲၣ်ဒိးမၤဟးဂီၤနီၢ်ခိက့ၢ်ဂီၤက့ၤလီၤ. အခိၣ်ဃိန့ၣ်တကဲ ကဲသိးလၢနဒီတဒၢလီၤနသးကန့ၢ်အဂီၢ်န့ၣ် ဖုကဟ့ၣ်နၤတၢ်အူတဖျၢၣ်နီၤ. တဖျၢၣ်ခံဖျၢၣ် မ့ၢ်ဝံၤန့ၣ် လၢနချၢဃံန့ၣ် ဖုကမၤန့ၢ်နၤဒီး အဝဲအ့ကွဲးလၢပှၤခးတထီၣ်ဘၣ်နီၤ. အဝဲန့ၣ်ပှၤခးဒီးကျိအီၤဒီးတထီၣ်ဘၣ်, ပှၤခးဒီးပျၢ်အီၤဒီးတနၢၤဘၣ်, ပှၤကျီဒီးဃဲအီၤဒီးတနၢၤဘၣ်နီၤ. ဖဲန့ၣ် အခိၣ်ဃိန့ၣ်ဒီး ဖုကမၤန့ၢ်နၤ ပှၤ ဖဲန့ၣ်ဘျီဒီး အဖုန့ၣ် ပှၤတဂၤန့ၣ် သိၣ်လိဝဲအီၤတၢ်အူန့ၣ် တၢ်ယိမီၢ်ဝဲန့ၣ် ပှၤသိၣ်လိဝဲအီၤတၢ်အူလီၤဒီး အဝဲဖုသိၣ်လိန့ၢ်အီၤတၢ်အူဝံၤဘျီဒီး တကၠိၢ်ဖိဖုဂၤန့ၣ် လီၤမၢ်ပဲာ်နီၤ. ဖုလီၤမၢ်ပဲာ်ဘျီဒီး အဝဲဝဲတိၢ်န့ၢ်ညီက့ၤနၤ တၢ်အူတဖျၢၣ်န့ၣ်, တၢ်အူတဖျၢၣ်န့ၣ် အဝဲတိၢ်န့ၢ်ဘျီဒီး အဝဲ နီၣ်အသးနီၤ, ပှၤအိၣ်ကၠိၢ်ဖိဝဲနီၣ်အသးလီၤအံၤအံၤ, အဝဲနီၣ်အသးလီၤဒီး အိၣ်လၢလီၤမံၤန့ၣ် အကဲသိးအချၢဃံန့ၣ် မၤသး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 နီၤ, တၢ်အံၤမ့ၢ်မတၤလဲၣ်နၤ ချၢဃံသးသးသးလီၤ, ပှၤဂဲၤဆၢထၢၣ်ဒီးအဝဲဘျ့လီၤဝဲဆ့ကူ ဘျ့လီၤဝဲဆ့ကၤလီၤ, ကဲသိးတၢ်ဟးလၢအလိၤရဲၣ်ရဲၣ်လၢအချၢဃံန့ၣ်လီၤဒီး တကၠိၢ်ဖိတၢ်အိၣ်ပတုာ်ထုးလီၤန့ၣ်, အံၤအံၤ တၢ်အိၣ်ပတုာ်ထုးလီၤ အဝဲသးပ့ၤနီၣ်ညီသးတကၠိၢ်ဖိနီၤ, ကအိၣ်15 မံးနံးယါန့ၣ်, 15 မံးနံး အဝဲနီၣ်ထီၣ်က့ၤသးလီၤ, ပှၤတၢ်အူခါန့ၣ် အဝဲတိၢ်န့ၢ်အသးန့ၣ် လီၤမၢ်န့ၢ်လၢၤဘၣ်စ့ၢ်နီၤ ဖဲန့ၣ်လီၤ. ပှၤဖဲန့ၣ်လီၤမၢ်န့ၢ်လၢၤဘၣ်ဘျီဒီး အဝဲ ဖဲန့ၣ်ဝဲဖုသးပှၢ်ဒီး ဖဲန့ၣ်ခါဒီးတဲပျးအီၤက့ၤနီၤ သိၣ်လိအီၤတၢ်အူတၢ်ပီဝံၤဘျီဒီး တၢ်လၢတၢ်အူတၢ်ပီန့ၣ်ဒီး နကဘၣ်သူဝဲဒၣ် လၢအလီၢ်အိၣ်အကျဲဘၣ်လီၤမးနီၤ, ပှၤလၢအမ့ၢ်မၤဆူးမၤဆါတၢ်ကျါန့ၣ်လီၤ. ဒ်သိးနကက့ၤမၤဆှၢဘၣ်က့ၤအီၤမး ကဲသိးကၠီကပီၤမ့ၢ်ဂ့ၤ ကၠီကပီၤတကိးမ့ၢ်ဂ့ၤနီၤ, ကၠီကပီၤအဝဲအပၢ်မ့ၢ်ဂ့ၤနီၤ, အခိၣ်ဃိန့ၣ် မိၢ်မ့ၢ်ဂ့ၤနီၤ, အခိၣ်ဃိန့ၣ်ဒီး ပှၤလၢနအဲၣ်ဒိးမၤန့ၣ် နမၤန့ၢ်လီၤမးနီၤ. အဃိန့ၣ် ပှၤသိၣ်လိအတၢ်အူခါန့ၣ် ပမ့ၢ်ဘၣ်တဲဒုးတၢ်အူ တၢ်လၢတၢ်အူဒုး တမ့ၢ်သူအီၤလၢအဂ့ၤတကပၤဒီးဂ့ၤလီၤ, နမ့ၢ်သူအီၤလၢတဂ့ၤဘၣ်တကပၤန့ၣ် တဂ့ၤဘၣ်လီၤနီၤ, ဒီပုၢ်ဝဲၢ်သ့ၣ်. အခိၣ်ဃိန့ၣ်ဘျီဒီး ပှၤနီၢ်ဖီဂီၤဒီး ဖဲန့ၣ်ဘျီဒီး အဝဲ အမိၢ်န့ၣ်တ့ထီၣ်ဝဲဒၣ်ဒီး အဝဲဟံၣ် အိၣ်တၢ်အိၣ်ဘှံးလီၢ် ဟံၣ်အိၣ်တဖျၢၣ်ယဲ လၢတၢ်ဃၢၤန့ၣ် ကဲသိးလၢဒဲပူၤန့ၣ် ဘျီဒီးအဝဲန့ၣ် အဝဲလဲၤအိၣ်လၢဒဲပူၤန့ၣ်လီၤဒီး အဝဲလဲၤလၢဒဲပူၤန့ၣ်လီၤဒီး အဝဲတ့ထီၣ်ဝဲဒီးဖံးယါစ့ဖျၢၣ်ဃဲ လဲၤတ့ထီၣ်လီၤ ပှၤအဝဲကၠီလီၤဝဲဒီးပနူပနဲသ့ၣ်မတၤမ့ၢ်ဂ့ၤလီၤဒီး မွေတူမွေတဲသ့ၣ်မတၤမ့ၢ်လီၤ ဖဲန့ၣ်အဝဲစးထီၣ် လဲၤမၤန့ၢ်ဝဲကီၢ်ဃီးတလိၣ်ဖဲန့ၣ် ကီၢ်ဃီးတလိၣ်ဘျီန့ၣ်ဒုး အဝဲ စးထီၣ်တ့န့ၢ်ဝဲဃဲဒီးအခိၣ်သးဃံဒီးအစုဒီးအခီၣ်ဒီးနီၤ ဖဲန့ၣ်ဘျီန့ၣ်တနံၤန့ၣ် ဘၣ်ဖဲလၢ အဝဲကၠီကပီၤအတကိးအိၣ်တဂၤက့ ကၠီကပီၤအတကိးန့ၣ် ဆ့ၣ်နီၤ အဝဲဘျၣ်ဝဲစါဃဲဃဲဃဲ ဆ့ၣ်နီၤဘျၣ်ဝဲစါနီၤ လၢမုၢ်ဘၣ်လီၤန့ၣ် လၢမုၢ်ဘၣ်လီၤဘျီ အဝဲဘျၣ်ဘျၣ်ဘျၣ်စါလီၤဒီး အဝဲမုၢ်ဘၣ်လီၤဒီး ပှၤတအိၣ်နီၤ အဝဲဆိၣ်နီၤ အဝဲကဘျၣ်လၢာ်ဝဲအစါတခါန့ၣ် အိၣ်တ့ၢ်တအါတစှၤယ့ၢ်ဘၣ် အဝဲကဘျၣ်လၢာ်ဝဲ လၢဂီၤခီလီၤဒီး အဝဲကထ့ဝဲ ခိၣ်မီၤခိၣ်ကုၢ် ကထ့ဝဲဒၣ် ကုကထ့ဃာ်တယါန့ၣ်အသးနီၤ ဖဲန့ၣ်လီၤ အဝဲကဘျၣ်လၢာ်လီၤတကၠိဘျီန့ၣ်ဒီး ပှၤနီၢ်ဖီဂီၤန့ၣ် ဟဲပၢၢ်လၢ အခီၣ်ထံးဃဲ နီၢ်ဖီဂီၤဟဲပၢၢ်လၢအခီၣ်ထံးဘျီ နီၢ်ဖီဂီၤဟဲပၢၢ်ထီၣ်ဘျီဒီး အဝဲထံၣ်ဝဲနီၢ်ဖီဂီၤလီၤ တဲဝဲဒ်မုၢ်ဖီဂီၤ ဒီးကၢ်လီၤနၤ တဟါညါအံၤ နဆၢအီၣ်သးဃံဃံလၤလၤ နဟဲမၤလၢယအိၣ်အံၤ မ့ၢ်တၢ်ဂ့ၢ်တၢ်ကျိၤအိၣ်မနုၤလဲၣ်နၤ ပှၤဖဲန့ၣ်နီၢ်ဖီဂီၤဟဲဒုး ပှၤဒီးနံၤကမှံဒီးဆဲးလီၤအူဆဲးလီၤအဲၣ်သးဘျီဒီး ပှၤဖဲန့ၣ်ဘျီ အဝဲတဲဝဲဒ်မုၢ်နမၤယၤလဲၣ် တဲဝဲ ဆဲးလီၤအူဆဲးလီၤအဲၣ်သးကဒံကဒါဘျီ အဝဲစံးဝဲဒၣ်ကၠီကပီၤမး တဲဝဲဒၣ် ကၠီကပီၤဒီး အိၣ်လၢကၠီကပီၤဒၢးန့ၣ် တဲဝဲဒၣ် ယဲဒုး ခဲအံၤယ အိၣ်လၢဒဲတဂၤလီၤမး တဲဝဲဒၣ် ယဘျၣ်စါဝဲဝံၤဘျီဒီး ဆိကမိၣ်သးယကက့ၤယလီၤနီၤ ယဘျၣ်လၢာ်ဝဲယစါဖိတ့ၢ်ဂ့ၤ လွံၢ်က့ယဲၢ်က့ၤ ဖဲန့ၣ်ဆိကမိၣ်သးကက့ၤယလီၤဝဲ ဖဲလီၤနီၢ်ဖီဂီၤကွၢ်ဒၣ်တလံလါလံလါ ပှၤတအိၣ်နီတဂၤလီၤ နီၢ်ဖီဂီၤန့ၣ် ထုးထီၣ်ဝဲတၢ်ဂီၤဘျီ အူနုာ်ဝဲအသးသမူ အူနုာ်ဝဲကဲသိးတၢ်အူတၢ်ပီသ့ၣ် အကၠိၢ်ဖိလီၤန့ၣ်ဘျီဒီး အဝဲအူဝဲဒၣ်လီၤဒီး ကၠီကပီၤအတကိးဂၤန့ၣ် ကိးလီၤဝဲဒၣ်ကိာ်ဘိန့ၣ် အူလီၤဝဲဒၣ်ဝဲဖီၣ်န့ၢ်ဝဲဒၣ်ဆှါတဘ့ၣ်လီၤဒီး ပာ်ဝဲဖဲတၢ်ဂီၤဖိဒီး အစုလီၤဒီး ကဲသိးကိးလီၤဝဲကိာ်ဘိန့ၣ် ကၠီကပီၤအတကိးဂၤန့ၣ် ဖီၣ်န့ၢ်ဃဲလီၤကိးလီၤဝဲကစၢ်ကိာ်ဘိန့ၣ် အုးသွံၣ်လီၤလူညါဒီဒူၣ် ကၠိဖိလီၤဒီး တဲဒၣ်တသီၣ်လီၤဘၣ်လီၤသံနီၤ သံလီၤဖဲန့ၣ်ဒုး နီၢ်ဖီဂီၤန့ၣ်က့ၤ နီၢ်ဖီဂီၤကွၢ်နၤဒုး နတိၢ်ယၤအံၤ တဲဝဲဒၣ် သုကဲပိာ်တံၢ် သုကဲပိာ်ခွါအံၤန့ၣ် သု ဒူတဖျၢၣ်ဃီသးတဖျၢၣ်ဃီ သုသူၣ်တလီၤပှၤကညီ သုသးတလီၤပှၤကညီနီၤ သုသူၣ်လီၤဆၣ်ဖိကီၢ်ဖိဒီးခဲအံၤဒီး သုနၢ်သံဧါ ဖဲန့ၣ်လီၤဒီး ပှၤနီၢ်ဖီဂီၤက့ၤ နီၢ်ဖီဂီၤသးခုရၣ်ဖဲန့ၣ် နီၢ်ဖီဂီၤက့ၤ နီၢ်ဖီဂီၤက့ၤလီၤဒီးလၢအအိၣ်ဒီး လၢ တယံာ်တမီၢ်ဘၣ်ဒီး ဖဲန့ၣ် အဝဲမုၢ်ဝါထီၣ်လီၤန့ၣ်ဒုး ပှၤဟဲကွၢ်ဖှိၣ်ဝဲဒီဒူၣ်နၤ အံၤအံၤ တၢ်ပိာ်ခွါဝဲသံဒီးဝဲကိးလီၤမး ကိးယဲဒူပူၤတဝီပူၤဒီး တနၢ်ဟူလၢပှၤကိးလီၤပှၤကိးယဲနီတဂၤဂၤနီၤ ပှၤဖဲဖဲန့ၣ်ဘျီဒီး လၢလီၢ်ခံတယံာ်တမီၢ်ဘၣ်နီၤ အတကိးအိၣ်တဂၤဒီး ဆံၣ်ကၠီကပီၤတကိးတဂၤန့ၣ်, တၢ်တနံၤန့ၣ် အဝဲလဲၤလၢသံၣ်လဲၤလၢဃုာ်ဟဲက့ၤနၤဧၢနီၤ, လဲၤလၢသံၣ်လဲၤလၢဃုာ်ဟဲက့ၤဘျီ, အဝဲ နီၢ်ဖီဂီၤန့ၣ် ခီဖျိလၢအဝဲန့ၢ်ဝဲတၢ်အူတၢ်ပီတခါန့ၣ် အဃိန့ၣ် ပှၤတကၠူၣ်န့ၣ်အိၣ်ဖဲလဲၣ်ဖဲလဲၣ်န့ၣ် အဝဲသ့ၣ်ညါဝဲဂ့ၤမးဖဲန့ၣ်, ဘျီဒီးအဝဲ ကွၢ်ဒၣ်ပှၤတဂၤန့ၣ် ဟဲက့ၤလၢအလီၤဖျဲၣ်လီၤဒီး နီၢ်ဖီဂီၤ အဝဲလဲၤတရီးဝဲအခိၣ်န့ၣ်, နီၢ်ဖီဂီၤလဲၤတရီးအခိၣ်လီၤ ပှၤနီၢ်ဖီဂီၤလဲၤပာ်ကလီၤသးကဲသိး လဲၤတဲတၢ်ဒဲးအီၤသဲးကလုၢ်မုာ်နါဆၢမးနီၤ, ပှၤဘျီလၢဟဲက့ၤတဲတကိးတၢ်မုာ်တူမုာ်တူမုာ်တူ နီၢ်ဖီဂီၤကွၢ်ဝဲဒၣ်လီၤတိၢ်လံဧါ လီၤတိၢ်လံဧါန့ၣ်ဒုး နီၢ်ဖီဂီၤ ထုးထီၣ်ဝဲအတၢ်ဂီၤဖိဒီးထံၣ်ဒီးန့ၣ်ဒီး အူထီၣ်ဝဲဘျီဒုး မၤဘၣ်ဝဲလၢ အဝဲ နီၢ်ဖီဂီၤ အဝဲဝ့ၤဝံလါဝဲအစုအခီၣ်အမတၤဒီး တကၠိဖိဘျီ အဝဲ ဟးစံၣ်တမှံလၢသ့ၣ်တဃးကျါ မတၤဒုးတဃးကျါလီၤဒီး အဝဲလဲၤစံၣ်လီၤတဲာ်ဝဲလၢကွၢ်လၢ်ပူၤဘျီ အဝဲ သံဝဲဖဲန့ၣ်နီၤ, လၢလီၢ်ခံလီၤဒီး ဒူပူၤတဂီၢ်ပူၤ တၢ်ကဲထီၣ်သးကဲအံၤနၤ ပှၤလီၤမၢ်ဖဲန့ၣ် ပှၤသံဆူၣ်သံကၠီဖဲန့ၣ် ပှၤသံတကၠူၣ်တလီၤဂာ် ယိယိသံဘၢနၤ, ဖဲန့ၣ် ပှၤသူၣ်တမုာ် ပှၤသးတမုာ်လီၤဒီး ပှၤတယာ်ဘၣ်ဖဲန့ၣ် ပှၤလဲၤတဲဘၣ်ဝဲဒၣ်ကၠီကပီၤအပၢ်လံနၤဧၢ, ဖဲန့ၣ်ပှၤတဲဘၣ်ကၠီကပီၤအပၢ်ဘျီဒုး ပှၤ ကၠီကပီၤအပၢ်ဒုး ဆိကမိၣ်ထီၣ်ဝဲဒုး တၢ်ဂ့ၢ်အဝဲဒုးကဘၣ်မ့ၢ်နီၢ်ဖီဂီၤလီၤနၤ, နီၢ်ဖီဂီၤန့ၣ် လၢညါခါန့ၣ် အဝဲလဲၤတၢ်က့ၤတၢ်တဲ အိၣ်ဒၣ်တမံၤနၤဘျီညါဒီး အဝဲအိၣ်ဒၣ် တထံၣ်အဟးထီၣ်အဟးလီၤကြီလၢၤဘၣ်နီၤ, ဖဲန့ၣ်ဘျီဒုး အဝဲပှၤကၠီမုၢ်ဒုဝဲန့ၣ် ပှၤကၠီမုၢ်ဒုဝဲဘျီဒုး ပှၤလဲၤဖှိၣ်ဝဲဒၣ်နီၢ်ဖီဂီၤအဟံၣ်န့ၣ်, ပှၤလဲၤဖှိၣ်ဝဲဒၣ်နီၢ်ဖီဂီၤအဟံၣ်ဘျီဒုး ပှၤလဲၤကၠီဝဲဒၣ်တဲတွဲဘီမတၤဒုးသဲးလီၤဒုး ပှၤလဲၤကိးဝဲနီၢ်ဖီဂီၤမိၢ်န့ၣ်, ဝ့မုၢ်ဂၤနီၢ်ဃံလၤ ဝ့မုၢ်ဂၤနီၢ်ဃံလၤ ဒီးဘၣ်လီၤဒီး တဝီသးပှၢ်တဲဝဲဒၣ် ဟဲလီၤလံ တဲဝဲဒၣ် နဖိမုၣ်န့ၣ် ခါန့ၣ်အိၣ်ဒီးတၢ်အူအိၣ်ဒီးတၢ်ပီ နဖိမုၣ်န့ၣ် အူသံလိၣ်သံပှၤညီမ့ၢ်ဝံၤလီၤ နဖိမုၣ်န့ၣ် ဟးမၤသံဆူၣ်သံကၠီပှၤညီမ့ၢ်, နသ့ၣ်ညါတဲ သးဖိမုၣ်ဒုးတမၤယါန့ၣ်ဘၣ် တဲသးဖိမုၣ်ဒီးအိၣ်မး ယိယိဖိခါန့ၣ်ဒီးစးထီၣ်ဖဲလၢ ကၠီၤထံခုၣ်တအိၣ်လၢၤဘၣ်အဆၢကတီၢ်န့ၣ်ဒီး အဝဲတလဲၤတက့ၤနီတဖိ အဝဲအိၣ်လၢဟံၣ်အိၣ်လၢဃီလီၤမး ဒီးနသုတဲဒၣ်တဲကွၢ်တဲကွၢ်က့ဘၣ် အမိၢ်န့ၣ်တဲ, အတမ့ၢ်ဘၣ်တဲဝဲဒၣ် နဖိမုၣ်န့ၣ် တမ့ၢ်ပှၤယိယိဖိလၢၤဘၣ် တဲဝဲဒၣ် အခိၣ်ဃိန့ၣ်ဒီး နဖိမုၣ်န့ၣ် တမ့ၢ်ပှၤယိယိဖိလၢၤဘၣ် တဲဝဲဒၣ် အခဲအံၤန့ၣ် နဖိမုၣ်န့ၣ် နလဲၤကွၢ်ဘၣ်အဒၢးကိးဘျီဘျီကဧါ တဲဝဲဒၣ်ဖဲန့ၣ်လီၤမး, တဲဝဲဟးတဲကန့ၣ်က့ ပှၤမုၣ်ကနီၤဖိသၣ်ခွါထီၣ်ဘျီဒီး ပှၤဝဲဒုးအီၤဒီး ပှၤကမဲာ်ကဆူးမဲာ်ကဆှးယါ, ဃုာ်တၢ်မ့ၢ်ဘၣ် ဖဲတဝီသးပှၢ်ကိးလီၤလီၤ, ဘျီအဝဲဃ့ဝံသးစူၤန့ၢ်လီၤကၠိဖိဒီး ကိးဒီးနဖိမုၣ်အံၤ မ့ၢ်ယါ မုၢ်ဂၤနီၢ်ဃံလၤတဲ, ကိးဒီးနဖိမုၣ်နီၢ်ဖီဂီၤဒၣ် ဖဲတကၠိဖိဘျီဒုး အဝဲ နီၢ်ဖီဂီၤဟဲထီၣ်ဝဲန့ၣ် နီၢ်ဖီဂီၤဟဲထီၣ်လီၤဒုး နီၢ်ဖီဂီၤဟဲစံၣ်လီၤ စံၣ်လီၤဒုး ပှၤဒူဖိတဝီဖိဟဲစံၣ်လီၤတတဲနီတဖျၢၣ်ဘၣ် ကိးပှၤညီညါမဲာ်ဟ့ယုၢ်ဘျီဒုး ဖဲန့ၣ်ပှၤထံၣ်လီၤအမဲာ်ဟ့ယုၢ်ဘျီဒုး ဘၣ်ဒီးကဲသိးအဝဲ မၤန့ၣ်လီၤ မဲာ်အိၣ်ထီၣ်ဒီး အကဟုကညီၢ်ယဲဒီးဘၣ်နီၤ ပှၤထံၣ်လီၤဒီးပှၤပှၤလီၤ ပှၤအိၣ်ညါဘှ့ၣ်ပြး ဖဲန့ၣ်လီၤတကၠိဖိဘျီဒုး တဝီသးပှၢ်တဲသုကွၢ်စုၣ်မနုၤလဲၣ် လဲၤဖီၣ်ဒံး ကၢတံၢ်ထီၣ်က့ၤကိးဝံၤဒံး ဖဲန့ၣ်ဒီးပှၤကလဲၤဖီၣ် ပှၤကကၢတံၢ်အီၤ တဲသုကၢတံၢ်ယဲတဂ့ၤ တဲဝဲဒၣ်, သုတချုးကၢတံၢ်ဘၣ်န့ၣ် ယကတဲပျးသု တဲဝဲဒၣ်, တၢ်လၢနဖိခွါကၠီကပီၤန့ၣ် နသ့ၣ်ညါညါခါမၤသံဝဲညီန့ၣ် နတပာ်တၢ်နီတမံၤဘၣ်န့ၣ်, အခိၣ်ဃိန့ၣ်ဒီးခဲအံၤန့ၣ် ယသးတမုာ်ဘၣ်, ယမၤသ့ဘၣ်မတၤလဲၣ်, ဖဲန့ၣ်လီၤဒီး ပှၤကၠီကပီၤအပၢ်ဒုးတဲအီၤလၢ နမၤယဲန့ၣ် ဘၣ်ဝဲလဲၣ်နၤ တဲဝဲဒၣ် အဝဲတၢ်ဝံၤဒီးဝံၤသု တဲဝဲဒၣ်, တၢ်ဝံၤဒီးတဝံၤ, အဝဲပ တဂၤဒီးတဂၤ ပတဲမုာ်တဲခုၣ်လိာ်သးဝံၤလံဒီး, ဖဲန့ၣ်လီၤဒုးပှၤ ကၠီဖီ အဝဲ ကၠီကပီၤအပၢ်ဟီဒုး တဲတန့ၢ်လီၤလီၤကၠိဖိလီၤဒုး, တဲအါလိာ်သးကထံၣ်ကထံၣ်ကထံၣ်လီၤဒုးပှၤ ကၠီကပီၤအပၢ်န့ၣ် အဝဲ ဆိကမိၣ်ထီၣ်ဝဲဒၣ်လၢ ကဝဲဒုးအသု ဟဲဝဲဒၣ်ဒီးအဃဲၤတဘ့ၣ် အဃဲၤဖးထီတဘ့ၣ်န့ၣ်, ဆိကမိၣ်ဝဲဒၣ်သးပှၢ်အီၤတၢ်ဘျီဒုး ပှၤအါဒံအါဂၤလီၤဒုး, အဝဲ ညိၣ်ဃီၤဝဲဒီးဒီန့ၣ်, တဲဝဲဒၣ်အံၤ နထံဧါ ယစုလိၤအိၣ်ဒီးဒီဖးဒိၣ်တဘ့ၣ်, နတဲမ့ၢ်တလိၤမ့ၢ်တဘၣ်ဘၣ်န့ၣ်, အဝဲ ခဲန့ၣ်သုဟံၣ်ဖိဃီဖိဒီးဒူၣ်ကစ့ဝဲပျးလီၤ တဲဝဲဒၣ်. ဖဲန့ၣ်ဘျီဒုး နီၢ်ဖီဂီၤတဲနစ့မဲာ်ဘူၣ်ဒီး နစ့ဝဲယၤမ့ၢ်ဧါ နစ့မဲာ်ဘူၣ်ဒီး, ဖဲန့ၣ်ဘျီဒုး အဝဲတဲအါလိာ်သး နတဲထံယၤတဲထံ နတဲထံယၤတဲထံလီၤဒုး, ဖဲန့ၣ်ဘျီဒုး နီၢ်ဖီဂီၤကွၢ်ထံၣ်ဒီးပတဝီဖိစဲန့ၣ်ဘျီဒုး, ကွၢ်တကၠိၢ်ဖိနီၢ်ဖီကီး သးဟဲပှ့ၤယဲလၢၤဘၣ်, ဒးဘီတကၠိၢ်ဟဲညါတဘျုးဘိနီၤ, လဲၤအ့ဝဲဒၣ်ပှၤတဝီဖိန့ၣ် အခီၣ်ဂၤထံၣ်ဂၤထံၣ်လီၤဒီး ဒးဘီအ့ၣ်လီၤနၤ က့ယၤက့လံ ဒးဘီအ့ၣ်လီၤဒီး, ဝဲဖဲန့ၣ်မၤဘူးဘူးဒီး ဖဲန့ၣ်အိၣ်တ့ၢ်က့ၤလၢ အဝဲကၠီကပီၤအပၢ်တဂၤ, အိၣ်တ့ၢ်ကၠီကပီၤအပၢ်တဂၤဘျီဒီး ဒးဘီတအ့ၣ်ယဲဖိနၤ, ဖဲန့ၣ်လီၤဒီး ကၠီကပီၤအပၢ်တဂၤန့ၣ် နီၢ်ဖီကီးဃုာ်ထီၣ်ဝဲဒၣ်တၢ်ဂီၤဖိတဒုနၤ, တဲဝဲဒၣ်န နသးသမူအိၣ်လံစုပူၤလီၤခဲအံၤ, နတဘၣ်ပာ်ဒိၣ်ပာ်ထီနသးတဂ့ၤနီၤ, နသုတၢ်အိၣ်ဒီးသုတၢ်ယၢၤ နသု တၢ်အိၣ်ကူကူလၢလၢသု အဲၣ်ဒိးမၤနၢၤအီၣ်ပှၤဖှီၣ်ဖိယာ်ဖိနသုအံၤ တဲဝဲဒၣ်, သုအဲၣ်ဒိးမၤနၢၤတၢ်လၢတၢ်စိတၢ်ကမီၤသ့ ဖဲန့ၣ်နီၢ်ဖီကီး အဝဲထုးထီၣ်ဒီးအူ နုာ်ဝဲအသးသမူဧါ တဲဝဲဒၣ်နီၤ, မၤဝဲယၤလဲၣ်ဘျီ ကၠိဖိလီၤဒီး ဝဲ အဝဲကၠီကပီၤအပၢ်န့ၣ်မ့ၢ်နီၤ, ကၠီကပီၤအပၢ်န့ၣ် ဖီၣ်ဒီးအဒီန့ၣ်လီၤဒီး ပှၢ်ဒီးအကနၣ်န့ၣ် ဂိးထီၣ်က့ၤလၢအကိာ်ဘိန့ၣ်နီၤ, ထီၣ်လၢအကိာ်ဘိဒီး အ့ၣ်ကိးလီၤကိာ်ဘိတဘူၣ်ဘၣ်, ပျံၤတၢ်က့ၤ တဲဝဲဒၣ်ဖိဒိၣ်မုၣ် မၤကၢ်န့ၣ်လၢတဂ့ၤဘၣ်လံ ဖဲန့ၣ်, ပှၢ်နီၢ်ဖီကီးဒုး တၢ်သူၣ်ပၢသူၣ်ပၢသးန့ၣ်လီၤဘျီဒီး အဝဲ မၤန့ၢ်ဝဲကဲသိးဃၣ်တဘ့ၣ်လီၤဒီး ကိးဝဲကိာ်ဘိယါန့ၣ်ဘျီဒီး ကၠီကပီၤအဝဲအပၢ်ကိးလီၤဝဲဒၣ်ကိာ်ဘိန့ၣ် အၢသုလီၤလဲၤ ဘီဂီၤပာ်ဖဲန့ၣ်လီၤဒီး ပှၤ တကၠိဖိလီၤဒီး ပှၢ်အမိၢ်ထံၣ်လီၤဒီး အမိၢ်ပျံၤတၢ် အမိၢ်ဖုးဒၣ်ဝဲ ဖိမုၣ်မၤကၢ်န့ၣ်တဂ့ၤ ဖဲနီၤ, တဲအမိၢ်အိၣ်ဒံးလၢအဖိခွါဒံး တဲဝဲဒၣ်သးတမုာ်ဘၣ် ဖဲနီၤဒီးပှၤ ဘၣ်ဖဲနီၢ်ဖီကီး ပၢသူၣ်ပၢသးတန့ၢ်လၢအသးထီၣ်ဆၢကတီၢ်န့ၣ်ဒီး လူၤဃုဝဲဒၣ်ကၠီကပီၤန့ၣ်, ဝဲလဲၤလူၤဝဲတုၤလၢဟံၣ်န့ၣ် လဲၤလူၤဝဲလၢဟံၣ်ဘၣ်လၢ ကၠီကပီၤန့ၣ်, အဝဲနၢ်ဟူဝဲတၢ်ဂ့ၢ်တၢ်ကျိၤယါန့ၣ်လၢပျံၤတၢ်ဖုးတၢ်ကစ့ၢ်ယါဒီး တကစ့ၢ်ဒီးနီၢ်ကီၢ် အဝဲ နီၢ်ဖီကီးအိၣ်ခိးလီၤအခိၣ်ဒီး နီၢ်လဲၤဖးဒိၣ်တကုာ်လီၤ တီဖိကိးကၠီခံ သးပ့ၤနီၣ်တသီ, သးပ့ၤနီၣ်တသီလီၤဒီး ကၢတ့ဝဲဒီးပျံၤန့ၣ်, ကၢတ့ဝဲဒီးပျံၤဘျီဒီး အဝဲ ကၢတ့ဝဲဒီးဟံၣ်ထူၣ်န့ၣ် ကၢတ့ဒီးပျံၤလီၤ ကၢတ့ဝဲဒီးဟံၣ်ထူၣ်လီၤဒီး လၢကၠိဖိလီၤဝဲလူၤဝဲဒီးထံဒ် တၢ်နီၣ်သး တၢ်နီၣ်သးလီၤ အံၤအံၤ တဲဝဲဒၣ် ဖိကီးနမၤယၤလဲၣ် တဲဝဲဒၣ် ပျၢ်ယၤပျၢ်ယၤ တဲဝဲဒၣ် ယပျၢ်နၤဘၣ် တဲဝဲ နၤအံၤနကဲပှၤလၢတဂ့ၤဘၣ်လၢတဝီပူၤန့ၣ် အဲၣ်ဒိးကဲပှၤအၢပှၤသီလီၤနီၤ ဖဲန့ၣ်လီၤန့ၣ် အဝဲကၢတ့ဝဲ အစုန့ၣ် အဝဲကၢတ့ဝဲအစုဒီးအခီၣ်ဒီး ခိၣ်တိၢ်န့ၣ် အဝဲကၢတ့ဝဲအမိၢ်ပှၢ်မ့ၢ်နီၤ အမိၢ်ပှၢ်အစုဃီဒီးကၢတ့ဝဲဒၣ်လၢ တဟံၣ်ထူၣ်လၢဝဲပၢအခီန့ၣ် ကၠိဝဲဝဲပျးတ့ဝဲအခီၣ်ဒီးထးဖဲန့ၣ် ပျးတ့ဝဲစုထံခီၣ်ဒီးစုဒီးခီၣ်ဒီးဝံၤဘျီဒီး ပျးတ့ဝဲဝံၤဘျီဒီး ဖဲန့ၣ်တကၠိဖိန့ၣ် နီၢ်ဖီဂီၤအမိၢ်န့ၣ် ကွၢ်ဖိမုၣ်ဒုးတပ့ၢ်လၢၤဘၣ်နီၤ ဘၣ်တဲခါဒုး နမၤဒီးပှၤကညီဒုးတန့ၢ်ဘၣ်နီၤ နဘၣ်လဲၤမၤဒီးသီဘူၣ်သီခါလီၤ. အမိၢ်န့ၣ်လဲၤဝဲလၢဖၠၣ်လဲၤကိးဝဲသီခါတပၤ ကၠိဖိသီခါဟဲဘျီဒီးသီခါ တဲဝဲဒၣ် ဖိဒိၣ်မုၣ်ဧၢ တဲတကးမုၣ်ဧၢ တဲဝဲဒၣ် တၢ်လၢတၢ်သူၣ်ဒိၣ်တၢ်သးဖျိးန့ၣ်နီၤ တမၤနၢၤတၢ်ဘၣ်. ဘၣ်ဆၣ်သနာ်က့ နဆိကမိၣ်လၢပှၤတစဲအံၤမၤနၤ ဒီးနကမၤနၢၤက့ၤအီၤလီၤ. ဘၣ်ဆၣ်သနာ်က့ဒီးနတနၢၤတၢ်ဘၣ် တဲနကမ့ၢ်ပှၤအဆူ လၢနတၢ်အိၣ်မူလၢနတၢ်သံအဝၣ်ဘၣ်ခီလီၤ. ခိၣ်ဃိန့ၣ်ဒီးပီၢ်ယၢ်လီၤသူၣ်ပီၢ်ယၢ်လီၤသး အဝဲ အစုအခီၣ်လၢနပျၢ်အီၤတကျးန့ၣ်ဒီး ထုးတပျၢ်ဝံၤဧါနီၤ. ဖဲန့ၣ်ဘျီဒီး အဝဲထုးတပျၢ်ဝဲ, အဝဲထုးတပျၢ်ဝဲဝံၤဘျီဒီး အဝဲကဲထီၣ်ဝဲထးလီၤဒီး ပှၤကၠီကပီၤဒုးကိးပသူနၤ, ပှၤပျၢ်စုဒီးထး ပှၤပျၢ်ခီၣ်ဒီးထးဘျီ, ပှၤဖဲန့ၣ်ဘျီ အဝဲပှၤဃဲၣ်လီၤက့ၤအီၤ ပှၤဃဲၣ်လီၤအီၤဘျီ ကၠီကပီၤဒီးသးတလိၤဘၣ် သးတလိၤဘၣ်ဒီးပှၤကတၢၢ်နၤဖဲန့ၣ်, အဝဲနီၢ်ဖီဂီၤန့ၣ် စိာ်သူၣ်စိာ်သးလံမးနီၤ, စိာ်သူၣ်စိာ်သးဘျီ အဝဲ ပျၢ်က့ၤဝဲဒၣ်ကၠီကပီၤန့ၣ် ပျၢ်က့ၤဝဲကၠီကပီၤ ဆိကမိၣ်ကဃ့ဝံသးစူၤဝဲဒ်န့ၣ်နီၤ, ကၠီဧၢ တဲဝဲဒၣ်, အဝဲတၢ်လၢတဂ့ၤဘၣ်သ့ၣ်တဖၣ်အံၤဒုး ပတမၤလၢၤဘၣ်န့ၣ်ဧါ, တချုးတဲဝဲဒၣ်ဒီးနီၤ ကၠီကပီၤက့ၤဖီၣ်န့ၢ်လၢဒီဖိတဘ့ၣ်ဆိန့ၣ် ကဟဲဆဲးဝဲအသုနီၤ, ကဟဲဆဲးဝဲဘျီ နီၢ်ဖီဂီၤထံၣ်ဆိဝဲဒီး နီၢ်ဖီဂီၤထံၣ်ဆိဒီး နီၢ်ဖီဂီၤစုလိၤအိၣ်ဘၣ်ဒီးတၢ်ဂီၤဖိတဒုဒီး အူထီၣ်ဝဲသးသမူဘျီဒီး အဝဲဝ့ၤတရံးပှၤကိာ်ဘိလံ ကၠီကပီၤတဂၤကိာ်ဘိတဝ့ၤဒီးက့ၤလၢလီၢ်ခံလီၤဒီး တၢ်မၤဝံၤဝဲဖဲန့ၣ်, တၢ်မၤဝံၤဝဲလီၤ, သီခါကွၢ်လီၤက့ၤဝဲဖဲန့ၣ်, သီခါကွၢ်လီၤက့ၤဘျီဒီးဖဲန့ၣ်လီၤဒီး မၤတဘၣ်လၢၤဘၣ်နီၤ ဖဲန့ၣ်လီၤဒီး အဝဲတၢ်ခဲလၢာ်ခဲဆ့လီၤဒီး သီခါတဲဝဲဒၣ် ဖိဒိၣ်မုၣ်နသးမံလံဧါ, တဲဝဲဒၣ်သးမံလံ, ဖုသီခါတဲ ပှၤတကျးအံၤမ့ၢ်တအိၣ်လၢၤဘၣ်မး တဲဝဲဒၣ်, တၢ်လီၢ်ဝဲကမုာ်မး တဲဝဲဒၣ်, ပှၤတစဲးအံၤလီၤ, ပှၤလၢဘိၣ်သးမၤဟးဂီၤမး ဒုးအိၣ်ထီၣ်ဝဲဒၣ်တၢ်ကီတၢ်ခဲ, ပှၤတစဲးလီၤဒုးအိၣ်ထီၣ်ဝဲဒၣ်တၢ်ဘံဘူတၢ်စၢၤသၢန့ၣ် အခိၣ်ဃိန့ၣ် ယသးတမုာ်ဒီးပှၤတစဲးလီၤ, အခိၣ်ဃိန့ၣ်ဒီး လၢလီၢ်ခံဘျီဒီး အဝဲ ပှၤဘၣ်မၤဂ့ၤမၤဝါက့ၤဝဲန့ၣ် ပှၤမၤဂ့ၤက့ၤဒူ ပှၤမၤဂ့ၤက့ၤတဝီဘျီဒီး အဝဲပှၤစဲပှၤမၤဘူၣ်ပှၤမၤဘါက့ၤဝံၤဘျီဒီး နီၢ်ဖိဃီန့ၣ် အဝဲလဲၤအးက့ၤဝဲ တၢ်အူတၢ်ပီ အတၢ်ဖိတၢ်လံၤသးန့ၣ် ဒဲးသီဘူၣ်ဒဲးသီခါလီၤ. အဝဲသီခါ ဘံၣ်ထီၣ်ဘိထီၣ်န့ၣ် အလီၤဒုးသီခါ ထုးဖှၣ်န့ၢ်ဂီၤခဲလၢာ်ခဲဆ့လီၤဒုး အဝဲသီခါန့ၣ် အဝဲကဒံးန့ၢ်က့ၤအီၤန့ၣ် တဖိဒိၣ်မုၣ်ဧၢ တဲဝဲဒၣ်နဘၣ်ကဒံးတၢ်ဒဲးအဝဲထူဒီးဘၣ်တဲဒၣ်ယွၤလီၤ တဲဒၣ်အခိၣ်ဃိန့ၣ် နဘၣ်ဟ့ၣ်လီၤ တဲဝဲဒၣ် ဖဲန့ၣ်ဝဲဘါလီၤဝဲသီခူဝဲဘါလီၤသီခါလီၤသီခါ တဲအီၤလၢ နမ့ၢ်မၤဒ်နကတူၢ်ဘၣ်မးဧၢ, နမ့ၢ်မၤဒ်န့ၣ်ယၤန့ၣ်, ဘျီ အဝဲတမၤလၢၤဘၣ်, ဖဲန့ၣ်အဝဲအိၣ်ဂ့ၤအိၣ်ဝါက့ၤလီၤသးဘျီဒီး အဝဲဝဲၤထီၣ်က့ၤဝဲဒၣ် ဖံသူဧါ ဖံဝါတဘျီဒီး အဝဲဂဲၤထီၣ်လီၤအိၣ်လၢဖဲန့ၣ်, ဝဲအိၣ်လၢဖဲလီၤဒီး အိၣ်မုၢ်ကနီၤပှၢ်က့ၤဝဲယၤန့ၣ်နီၤ, ဖဲန့ၣ်အမိၢ်အိၣ်က့ၤလၢဟံၣ် အမိၢ်အိၣ်က့ၤလၢဃီဘျီဒီး အမိၢ်န့ၣ်ကဲထီၣ်ကဲထီၣ်က့ၤအဝဲ ကၠီတကးမုၣ်ပှၢ်မတၤဒ်သိးကၠိဖိဘျီဒီး အမိၢ်နာ်က့ဝဲထီၣ်က့ၤဖံသူယဲန့ၣ်နီၤ, ဖံဝဲထီၣ်သကိးဝဲခံဂၤလီၤဒီး အိၣ်သကိးဝဲလၢဖဲလီၤဒီး အဝဲ လီၢ်ခံဘျီဒီး အဝဲ သ့ၣ်ပှၢ်ထီၣ်ဘျီဒီး ပျၢ်ဒီမူဝဲန့ၣ်နီၤ, ပျၢ်ဒီမူလီၤတၢ်ဂ့ၢ်န့ၣ်ကတၢၢ်ဝဲဖဲန့ၣ်, အခိၣ်ဃိန့ၣ်ဒီး အဝဲတဲပျးက့ၤဝဲနီၤ မုၢ်ဂၤတဂၤန့ၣ် အခိၣ်ဃိန့ၣ် တဲဝဲဒၣ် ဖိဒိၣ် တဲဝဲဒၣ် တၢ်လၢပတၢ်အိၣ်မူန့ၣ်နီၤ, ပှၤမ့ၢ်မုာ်ဒီးပှၤန့ၣ် ပဘၣ်မုာ်ဒီးပှၤလီၤနီၤ, ပတဘၣ်ကွၢ်တလီၤပှၤညီ, ပတဘၣ်ဟးဃုတၢ်အ့ၣ်လီၤဒီးပှၤညီဘၣ် ဝဲတဲယၤ, ယတဲမုၢ်ဂၤဧၢ တဲဝဲ ယတဲအီၤ တၢ်ကျါန့ၣ်ဒ်ယပလီၢ်သူၣ်ပလီၢ်သးမးမးယဲလၢယတဲအီၤ, မၤတဘၣ်ယဲဘၣ်နီၤ ပှၤမ့ၢ်မၤဒ်ဆိကမိၣ်ဒီး ပှၤမ့ၢ်နမၤဆၢပှၤညီဘၣ်ဒုးကဂ့ၤဒိၣ်တၢ်ဃီ တန့ၣ်မး, တၢ်ဆိကမိၣ်တအိၣ်ထဲန့ၣ်လီၤမး ယတဲအီၤ, တဲမ့ၢ်လၢ နကွၢ်အဝဲမုၢ်ဂၤဖါထံတဲဝဲဒၣ် ယကွၢ်နၤဒုးဖိဒိၣ် နၤဒုးနကမၤနမုၢ်သကိးယါန့ၣ်တအိၣ်ဘၣ်နီၤ, ယဲဒုးယမၤယမုၢ်သကိးဒုးယသးတလီၤဘၣ် ယတဲအီၤမုၢ်ဂၤ, အခိၣ်ဃိန့ၣ်ဒီး ဒ်လဲၣ်လီၤဖဲန့ၣ်လီၤပ လဲၤဟးသကိးဝဲတၢ်တနံၤန့ၣ်ဝံၤဘျီဒီး ပဟဲက့ၤလၢဟံၣ်နီၤ, ပဟဲက့ၤလၢဟံၣ်မုၢ်ဘၣ်လီၤ ပဟဲက့ၤလၢဟံၣ်ဘျီဒီး ပဟဲက့ၤကၠီဒီး ညၣ်ဖိတဂၤန့ၣ်အီၣ်တဝဲ တနီၤက့ၤဖဲန့ၣ်, တခွဲးအီၣ်ဒီးဟဲက့ၤကၠီဖဲအီၣ်လၢာ်န့ၣ် ဟဲက့ၤကၠီဝဲတဂၤ တဘိၣ်ဖိက့ၤဖဲန့ၣ် ဟဲက့ၤကၠီဘျီဒီး လၢလီၢ်ခံလီၤဒီး ပမၤသကိးတၢ်မၤမၤမၤသကိးတၢ် ယံာ်ယံာ်ဘျီဒီး ယဲဟီဒီးတၢ်မၤအီၣ်တၢ်လၢသီတခါလၢတၢ်လီၢ်တဂၤတတီၤ ယပျီလီၤတၢ်လီၢ်သီတတီၤနီၤ, ပျီလီၤတၢ်လီၢ်သီတတီၤလီၤ အဝဲသ့ၣ်ဟီဒီး အိၣ်တ့ၢ်ဝဲဖဲန့ၣ် အိၣ်တ့ၢ်ဘျီဒီး အဝဲ လီၢ်ခံလီၤဒီး ပတဆဲးကျိးအီၤသးဘၣ် ယံာ်အီၣ်ယံာ်အီၣ်လီၤဒီး ပတနၢ်ဟူလိာ်သးပရၢပစၢၢ်လၢၤနီၤ, ဒီးယတုၤလၢခါအံၤ ယအိးထီၣ်ယ Facebook မ့ၢ်ဂ့ၤ ယအိးထီၣ်မးဒီး ယတထံၣ်အဝဲသ့ၣ်ပာ်လီၤအဂီၢ်ဖုနၤ ဘၣ်ဒီးမုၢ်ဂၤသ့ၣ်ကၠိၣ်န့ၣ်ဒုး တကျၢၤလိာ်သးဒီး Facebook Facebook က့ဘၣ် ဘၣ်ဒီးဆိကမိၣ်ဒုးနီၤ, အခိၣ်ဃိဒီး ပတထံၣ်လိာ်သးနီတဘျီလၢၤဘၣ် တုၤလၢခါန့ၣ် ဒီးအဝဲသ့ၣ်တဲပၠးဒုးယနီၣ်ဘၣ်ဒီး ဖဲန့ၣ် ယပူၤကုာ်ပူၤကုာ်လၢမ့ၢ်သးယနီၣ်ဘၣ်ဒုး တဂ့ၤဘၣ်နီၤ, အဝဲသ့ၣ်တဲပၠးဒုးဖးဝဲဒၣ်ဒုးညါ, ဘၣ်ဆၣ်သနာ်က့အီၤဒီး တဲဝဲနီၢ်နီၢ်ခီန့ၣ် တဲပၠးဝဲဖဲသ့ၣ်နီၣ်ဘၣ်ဝဲတနီၤလီၤမးနီၤ, အခိၣ်ဃိန့ၣ် ကဲဝဲဒီပုၢ်ဒီဝဲၢ်သ့ၣ်ဧၢ, အဝဲမ့ၢ်ဝဲဒၣ်ပှၤတဂၤအတၢ်လဲၤခီဖျိန့ၣ်လီၤ. အခိၣ်ဃိန့ၣ် ဒီပုၢ်ဒီဝဲၢ်သ့ၣ် မ်ကစၢ်ယွၤကဆိၣ်ဂ့ၤသု, ဒီးယွၤက့ၤကွၢ်က့ၤသု, ဒီးဖဲယပာ်လီၤဝဲဒၣ်တၢ်လၢတၢ်ဂ့ၢ်တၢ်ကျိၤတဘျီလၢ်လၢ်မ့ၢ်ဂ့ၤန့ၣ်ဒီး သု subscribe ကၠီယၤ ဒီးသုပျူၢ်ကၠီယၤအခိၣ်ဃိ, ဒီးသုကွၢ်ကၠီယၤအဃိ စံးဘျုးဘၣ်သုဒိၣ်မးလီၤ. တၢ်ဘျုး.